ဂီၤနံၤဟါနၤလၢအဂ့ၤ ဒီပုၢ်ဒီဝဲၢ်ကိးဒံနီၢ်ဂၤဒဲး, ဒီးလၢဆၢကတီၢ်နၣ်ရံၣ်ခဲအံၤ ကဟဲတဲကဒီးတၢ်တဲပူတၢ်လၢပျၢၤလၢအသီတယုၢ်ကဒီးနၤ. တၢ်တဲပူတၢ်လၢပျၢၤလၢယကဟဲတဲအီၤလၢဆၢကတီၢ်နၣ်ရံၣ်ခဲအံၤန့ၣ် အခိၣ်တီန့ၣ်မ့ၢ်ဝဲဒၣ် ဖိၣ်ဃဲဖးဒိၣ်ခိၣ်အတၢ်တဲပူတၢ်လၢပျၢၤန့ၣ်လီၤ. ဖိၣ်ဃဲဖးဒိၣ်ခိၣ်အတၢ်တဲပူတၢ်လၢပျၢၤတယုၢ်အံၤ မ့ၢ်ကမၤကဒီးသးဒ်လဲၣ်ဒီး ပကအိၣ်ခိးဒိကနၣ်သကိးပၠးဝဲဒ်ဒ်သိးသိးနီတထံၣ်ဒီးနီၤ. ဒီးခဲအံၤဒုး ပကလဲၤလၢဖိၣ်ဃဲဖးဒိၣ်ခိၣ်အတၢ်တဲပူတၢ်လၢပျၢၤန့ၣ်လီၤ. ပတမၤယံာ်မၤနီၢ်တၢ်ဆၢကတီၢ်လၢၤဘၣ်နီၤ. တၢ်တဲဝဲဒၣ်လၢပျၢၤလၢညါန့ၣ် ဖိၣ်ဃဲဖးဒိၣ်ခိၣ်အိၣ်ဝဲဒၣ်တဂၤ, ဒီးဖိၣ်ဃဲဖးဒိၣ်ခိၣ်တဂၤန့ၣ် အိၣ်ဝဲဒၣ်ဒီးအဖံတဂၤ. ပကတဲဖိၣ်ဃဲဖးဒိၣ်ခိၣ်ဒီးအဖံ ပကတဲအသုဒီဖံလံၤခံဂၤန့ၣ် အိၣ်ဝဲဒၣ်လၢသဝီတဖျၢၣ်အပူၤန့ၣ်နၤနီၤ. ဖိၣ်ဃဲဖးဒိၣ်ခိၣ်ဒီးအဖံခံဂၤန့ၣ်န့ၣ် အသုခံဂၤန့ၣ်န့ၣ် ပကတဲအိၣ်န့ၣ်လၢ တၢ်လုၢ်အီၣ်နီၢ်ခိသးသမူန့ၣ်နးမး ဖိၣ်ဃဲဖးဒိၣ်ခိၣ်ဒီးအဖံခံဂၤန့ၣ်န့ၣ်. ဖိၣ်ဃဲဖိဖးဒိၣ်ခိၣ်ဒီးအဖံခံဂၤန့ၣ်န့ၣ် အိၣ်လၢသဝီအပူၤန့ၣ်န့ၣ် တ့ၢ်အိၣ်ဝဲဒၣ်ဒီးဒဲဖိတဖျၢၣ် လၢသဝီတဖျၢၣ်အပူၤန့ၣ်န့ၣ် ဖိၣ်ဃဲဖးဒိၣ်ခိၣ်ဒီးအဖံခံဂၤန့ၣ် အဟံၣ်ဖိအဒဲဖိန့ၣ်ဆံးကတၢၢ်လီၤလၢဝၤကျါန့ၣ်. ဒီးဖိၣ်ဃဲဖိဖးဒိၣ်ခိၣ်ဒီးအဖံခံဂၤန့ၣ် အဝဲသ့ၣ်လုၢ်အီၣ်သးသမူဟီန့ၣ်န့ၣ် ပကတဲကဖံးအီၣ်မၤအီၣ်တၢ်လၢမၤအီၣ်ကျိာ်မၤအီၣ်စ့ဒုးတၢ်တအိၣ်နီတမံၤဘၣ်. တၢ်လီၢ်တၢ်ကျဲလၢကလုၢ်အီၣ်သးသမူန့ၣ် တၢ်တအိၣ်ဒီးအဝဲသ့ၣ်နီတမံၤဘၣ်. တၢ်အိၣ်ဒီးအဝဲသ့ၣ်ခံဂၤန့ၣ်န့ၣ် ထဲတမံၤဧိၤန့ၣ် မ့ၢ်ဝဲဒၣ်လၢ ပကတဲအသုဒီဖံလံၤခံဂၤန့ၣ် ဘုၣ်ဝဲဒၣ်ဒီးကျီမိၢ်တဒု ကျီမိၢ်တဒုန့ၣ်န့ၣ် ဖိၣ်ဃဲဖးဒိၣ်ခိၣ်န့ၣ် ဘုၣ်ဝဲဒၣ်ဖးယံာ်စးထီၣ်လၢအနီၢ်ဆံးဆံးန့ၣ် ဘုၣ်ဝဲဒၣ်ကျီမိၢ်တဒုန့ၣ်န့ၣ်, ဒီးတုၤလၢကျီမိၢ်တဒုန့ၣ် ဒိၣ်ထီၣ်ဒိၣ်ထီၣ်ဘျီဒုန့ၣ်န့ၣ် ဆံးန့ၢ်ဝဲဒၣ်ကျီမိၢ်တဒုန့ၣ်အနုၢ်ထံနီၤ. ဒီးဖိၣ်ဃဲဖးဒိၣ်ခိၣ်န့ၣ် ဒီးအဖံခံဂၤန့ၣ်န့ၣ် လုၢ်အီၣ်ဝဲဒၣ်အသးသမူလၢ ဆံးဝဲဒၣ်ကျီမိၢ်တဒုန့ၣ် အနုၢ်ထံဘျီန့ၣ်ဒီး ပကတဲအီၣ်ဝဲတနီၤ ဒီးပကတဲတဂီၤဘၣ်တဂီၤဒီး ပကတဲဆံးဝဲကျီမိၢ်တဒုန့ၣ် အနုၢ်ထံဘျီဒီး ဆံးဝဲဒၣ်ဘျီဒီး ပကတဲ လဲၤဆါဝဲဒၣ်နီၤ. ပှၤလၢဟဲပှ့ၤကျီနုၢ်ထံသ့ၣ်တဖၣ်န့ၣ်ဒီး ဟဲပှ့ၤအီၣ်ဝဲဒၣ်လၢအဟံၣ်တဘျီတခီၣ် တနီၤနီၤဒီးလဲၤကၠီၤလီၤဝဲဒၣ်လၢပှၤစဲန့ၣ် လဲၤဆါဝဲဒၣ်ဘျီဒီး န့ၢ်ဝဲဒၣ်ကျိၣ်စ့ဘျီဒီး ဟဲက့ၤလုၢ်အီၣ်ဝဲဒၣ် ပကတဲအကျီဆၣ်တနီၤလၢ နီၢ်ကစၢ်ဒၣ်ဝဲအသးသမူဂီၢ်လၢတၢ်ပှ့ၤအီၣ်ဟုဘ့ၣ်ဟုသးလၢသိအံသၣ်ဆိကမိၣ်နီၤ. ဖိၣ်ဃဲဖိဒီးအဖံခံဂၤန့ၣ်န့ၣ် တၢ်အိၣ်မူန့ၣ်နးဒိၣ်မးနီၤ. ပကတဲလၢတၢ်လုၢ်အီၣ်သးသမူလၢအဂုၤအဂၤတအိၣ်ဘၣ်. အိၣ်ဒၣ်ထဲတမံၤလၢအဝဲသ့ၣ်န့ၣ် လုၢ်အီၣ်သးသမူလၢ အီၣ်ဘၣ်ဝဲဒၣ်ကျီမိၢ်တဒုန့ၣ် အနုၢ်ထံအဘျုးအဖှိၣ် ဒီးဖိၣ်ဃဲဖိဒီးအဖံခံဂၤန့ၣ်န့ၣ် တၢ်အိၣ်မူနးတနၤန့ၣ် တဘျီတခီၣ်န့ၣ်န့ၣ် ပကတဲလၢကဒုးအီၣ်ဝဲဒၣ် အကျီဆၣ်လၢဝံၣ်ဝံၣ်ဘဲဘဲဒ်သိးဖဲန့ၣ်မးန့ၣ် ဒုးအီၣ်ဝဲတန့ၢ်ဘၣ်. အိၣ်ဒၣ်လၢလဲၤစၢလီၤဝဲဒၣ်လၢစံာ်ပျီပူၤဒီး ဒုးအီၣ်ဝဲဒၣ်နီၣ်ကဒံကဒါယါန့ၣ်လီၤ. ဒီးထဲလၢအဝဲသ့ၣ်ဒီဖံလံၤခံဂၤကစၢ်ဂီၢ်န့ၣ်န့ၣ် ဖိၣ်ဃဲဖးဒိၣ်ခိၣ်န့ၣ်န့ၣ် ဆိကမိၣ်ဒၣ်န့ၣ် ပကတဲ သူၣ်ဘၣ်ဖှီၣ်သးဘၣ်ဖှီၣ်ဒိၣ်မးနီၤ. ဘၣ်တနံၤန့ၣ် ဖိၣ်ဃဲဖးဒိၣ်ခိၣ်န့ၣ် တဲဘၣ်န့ၢ်အဖံန့ၣ်, ဖံဧၢနီၤ, ပတၢ်အိၣ်မူအံၤနးဒိၣ်လဲၣ်, တၢ်အံၤဒီးပဘၣ်အိၣ်လၢတၢ်ဖှီၣ်တၢ်နးအပူၤ, ဒီးပကျီမိၢ်တဒုအံၤ မ့ၢ်သံဘၣ်ဖုးန့ၢ်ပှၤဒီး မ့ၢ်ပဒီဖံလံၤခံဂၤဒီး ပတၢ်အိၣ်မူဒီးကဖးနးညါ. ဒီးဖိၣ်ဃဲဖးဒိၣ်ခိၣ်ဟီန့ၣ် အဖံန့ၣ်တဲဘၣ်န့ၢ်အီၤ, ဖံလံၤဧၢ, နတဘၣ်လိၣ်ဆိကမိၣ်ဒၣ်ယၤန့ၣ်တဂ့ၤ, ပဘၣ်စံးဘျုးလၢ တၢ်ထံတၢ်တီကစၢ်အိၣ်ဒီးပှၤဟ့ၣ်ဂံၢ်ဟ့ၣ်ဘါပှၤလၢပတၢ်အိၣ်ဆူၣ်အိၣ်ချ့ ပအိၣ်ဘၣ်မုာ်မုာ်ခုၣ်ခုၣ်, ဒီးပအီၣ်ဘၣ်ဒံးကျီၢ်တဒုအံၤအဘျုးအဖှိၣ်ဒၣ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ် ဖိၣ်ဃဲဖးဒိၣ်ခိၣ်အီၤဒုန့ၣ်န့ၣ် တဲဘၣ်န့ၢ်အဖံန့ၣ်, ဖံဧၢနီၤ, အဝဲဒၣ် ကျီမိၢ်တဒုအံၤဒု တၢ်အံၤယဆိကမိၣ်ဒု တချုးလၢအသးပှၢ်ထီၣ်အသံသဒၣ်ဒံးပှၤဘၣ်ဒု ဘၣ်ဒီးပကဘၣ်ဆါဆိက့ၤပကျီမိၢ်တဒုယၤသၢ. ပကျီမိၢ်တဒုဒီး ပဘုၣ်ဒီးန့ၢ်ဖးယံာ်ဖးထၢလံဒီး န့ၢ်တဘျုးနံၣ်တဘျုးလါလံ. ခဲမုၢ်ကၢၤဒီးအသးပှၢ်ဒိၣ်ထီၣ်တလၢဒီး အမ့ၢ်ဆူးက့ဆါဘှီမ့ၢ်သံန့ၢ်ပှၤဒု ပတၢ်အံၤကစိာ်က့ၤန့ၢ်ပှၤကလီကလီလီၤ. တချုးလၢပကျီမိၢ်တဒုအံၤအသံန့ၢ်က့ၤပှၤဒံးဘၣ်ဒီး အဃိန့ၣ်ဒီး ယအဲၣ်ဒိး ဟ့ၣ်တဲဘၣ်ဖံလၢမ့ၢ်ပမ့ၢ်ဆါက့ၤကျီမိၢ်တဒုတကဲလီၤယၤ. ဒီးဖဲန့ၣ်ဘျီဒုန့ၣ်န့ၣ် တၢ်ဖိၣ်ဃဲ ပကတဲဖိၣ်ဃဲဖိဖးဒိၣ်ခိၣ်အဖံအီၤဒုဒီး မ့ၢ်ဖံတဂၤလၢသူၣ်ဂ့ၤသးဝါ, ကွၢ်လၢအလံၤခွါဖးဒိၣ်ခိၣ်ကတဲအီၤတၢ်တမံၤမံၤန့ၣ် အဝဲန့ၣ်တူၢ်လိာ်ခဲလၢာ်လီၤ. အဝဲန့ၣ်တအ့န့ၢ်အလံၤဖိၣ်ဃဲဖိဖးဒိၣ်ခိၣ်နီတဘျီဘၣ်. ဖိၣ်ဃဲဖိဖးဒိၣ်ခိၣ်အဖံန့ၣ်န့ၣ် အဖံအဲၣ်အီၤဂ့ၤမး, ဒီးအဖံနာ်က့သ့ၣ်ဒီးမ့ၢ်ဝဲဒၣ်ဖံတဂၤလၢသူၣ်ဂ့ၤသးဝါအဲၣ်ဝဲဒၣ်အလံၤဖိၣ်ဃဲဖးဒိၣ်ခိၣ်န့ၣ်ဒိၣ်မးလီၤ. ဒီးသနာ်က့သ့ၣ်ဟီဒုန့ၣ် ဒ်အဝဲဒၣ် အလံၤဖိဖးဒိၣ်ခိၣ်တဲအီၤအသိးန့ၣ်ဒီး အဝဲတဲန့ၢ်အလံၤဖိၣ်ဃဲဖိဖးဒိၣ်ခိၣ်န့ၣ်ဒီး နမ့ၢ်ဘၣ်သးလၢဆါက့ၤနကျီၢ်မိၢ်တဒုဒီးနဆါယါ, သနာ်က့သ့ၣ်ဟီဒုဒီးခိးကွၢ်ဝဲတတီၤဖိဒီး မ့ၢ်ပှၤပှ့ၤကျီၢ်ကအိၣ်ယါ. ဖဲန့ၣ်ဘျီဒီးဖးဒိၣ်ခိၣ်န့ၣ်ဒီး တဲဘၣ်န့ၢ်အဖံန့ၣ် ပကအိၣ်ခိးကွၢ်ပၠးဝဲနီတတီၤဖိ မ့ၢ်ပှၤလူၤဃုပှ့ၤကျီၢ်မ့ၢ်အိၣ်ဒီး ပကဆါက့ၤပကျီၢ်မိၢ်တဒုလီၤ. ပဆါကျီၢ်မိၢ်မ့ၢ်န့ၢ် ပမ့ၢ်န့ၢ်စ့လီၤဒီး ပကလူၤဃုပှ့ၤက့ၤကျီၢ်မိၢ်လၢအဂၤတဒုယါ, ပကလူၤဃုပှ့ၤက့ၤကျီၢ်မိၢ်ဖိလၢအမိၢ်ကနီလီၤနီတဒု. မ့မ့ၢ်လၢပကျီၢ်မိၢ်တဒုဒုသးပှၢ်ထီၣ်လံဒီး ခဲမုၢ်ကဒီးမ့ၢ်ဆူးက့ဆါဘှီလီၤဒီး မ့ၢ်သံဒီးပတၢ်န့ၣ်ကစိန့ၢ်က့ၤဝဲဒီး တချုးလၢပကျီၢ်မိၢ်သံကလီကလီဘၣ်ဒီး ပကဆါဆိက့ၤမး. ဒီးဖဲန့ၣ်ဘျီဒုန့ၣ်န့ၣ် ဖိၣ်ဃဲဖးဒိၣ်ခိၣ်ဒီးအဖံန့ၣ်တဲလိာ်သးဒ်န့ၣ်ဘျီဒီး အသုးဒီဖံလံၤခံဂၤန့ၣ် သးလီၤပလိာ်ဝဲဒၣ်လၢ တယံာ်တမီၢ်ဘၣ်န့ၣ် ကဆါက့ၤဝဲဒၣ်အကျီၢ်မိၢ်တဒုန့ၣ်. ဒီးဖဲလၢအသုးဒီဖံလံၤခံဂၤတဲလိာ်သးလၢကဆါက့ၤကျီၢ်မိၢ်ဝံၤအပူၤ ဝံၤအလီၢ်ခံတသီခံသီဘျီန့ၣ်န့ၣ် ပကတဲအကျီၢ်မိၢ်တဒုန့ၣ်န့ၣ် ပကတဲဟဲဒၢလီၤနီၤ. ဒီးအကျီၢ်မိၢ်တဒုန့ၣ်ဟီဒုဒီး ဟဲဒၢလီၤဟီဒုန့ၣ်န့ၣ် မ့ၢ်ဝဲဒၣ်လၢတၢ်လဲၤစၢလီၤအကျီၢ်လၢစံာ်ပျီပူၤအီၤဒီး ပကတဲကျီၢ် လၢပှၤလဲၤစၢလီၤလၢစံာ်ပျီပူၤဒီး အိၣ်အဒုအါအံၤနီၤ, အိၣ်ဝဲဒၣ်ဒီးကျီၢ်မိၢ်အိၣ်ကျီၢ်ဖးအိၣ်ဒီးပှၤကျီၢ်လၢအဂုၤအဂၤအိၣ်အံၤ. သနာ်က့ဟီဒီးပှၤလၢကျီၢ်လၢအဂုၤအဂၤသ့ၣ်တဖၣ်န့ၣ် ဟဲစၢလီၤဝဲဒၣ်ဒီဒူၣ်ဒီထၢလီၤလၢစံာ်ပျီပူၤန့ၣ်. မ့မ့ၢ်လၢဖိၣ်ဃဲဖိဖးဒိၣ်ခိၣ်အီၤဒုဒီး လဲၤစၢလီၤဝဲဒၣ်အကျီၢ်မိၢ်တဒုန့ၣ် အိၣ်ဝဲဒၣ်တဒုယိယိန့ၣ် ပှၤဝဲကျီၢ်ဒုအိၣ်ဒီဒူၣ်ဒီထၢ. မ့မ့ၢ်ဖိၣ်ဃဲဖးဒိၣ်ခိၣ်အီၤဒုအကျီၢ်ဒီး အိၣ်ဝဲဒၣ်ကျီၢ်မိၢ်ပှၢ်တဒုန့ၣ်လီၤ. ဒီးဖဲန့ၣ်ဘျီန့ၣ် ပကတဲဖိၣ်ဃဲဖိဖးဒိၣ်ခိၣ်အကျီၢ်မိၢ်တဒုန့ၣ် ဟဲဒၢလီၤန့ၣ်န့ၣ် ခီဖျိလၢအဝဲ လဲၤစၢလီၤဝဲဒၣ်လၢစံာ်ပျီပူၤန့ၣ်ဒီး ပှၤကျီၢ်ဖးလၢအဂၤဟဲဘၣ်ကၠီဒီးအကျီၢ်မိၢ်တဒုန့ၣ်အဃိသတးန့ၣ်န့ၣ် ဖဲန့ၣ်ဘျီန့ၣ်ဒီး ပကတဲဖိၣ်ဃဲဖးဒိၣ်ခိၣ်အကျီၢ်မိၢ်တဒုန့ၣ် ဟဲဒၢလီၤနီၤ. တုၤလၢဖိၣ်ဃဲဖးဒိၣ်ခိၣ်အကျီၢ်မိၢ်တဒုန့ၣ် ဟဲဒၢလီၤဘျီဒုန့ၣ်န့ၣ် ဖိၣ်ဃဲဖးဒိၣ်ခိၣ်န့ၣ် ပကတဲကွၢ်ဝဲဒၣ်အကျီၢ်မိၢ်တဒုန့ၣ် အတၢ်လီၤတိၢ်လီၤဆီဘၣ်နီၤ. မၤသးဒ်သိးလၢအကျီၢ်မိၢ်တဒုန့ၣ် ဟဲဖၢဟဲဒိၣ်လီၤဒ်သိးဟဲဒၢထီၣ် ဖဲန့ၣ်ဘျီန့ၣ် ဖိၣ်ဃဲဖးဒိၣ်ခိၣ်န့ၣ် ကွၢ်ဝဲဒၣ်အကျီၢ်မိၢ်တဒုဒုသ့ၣ်ညါဝဲလံ ကျီၢ်မိၢ်တဒုဟဲဖၢဟဲဒိၣ်ထီၣ်တူၢ်ထီၣ်လံဒု ကဘၣ်မ့ၢ်အဒၢထီၣ်လီၤ. ဒီးဖိၣ်ဃဲဖးဒိၣ်ခိၣ်န့ၣ် တုၤလၢကွၢ်ဝဲဒၣ်အကျီၢ်မိၢ်တဒုန့ၣ် ဟဲဖၢဟဲဒိၣ်ထီၣ်ဘျီန့ၣ်န့ၣ် က့ၤထီၣ်လၢအဖံအိၣ်န့ၣ် က့ၤလၢဒဲပူၤလီၤန့ၣ် တဲဘၣ်န့ၢ်ဝဲဒၣ်အဖံန့ၣ်, ဝဲဖံဧၢ, အဝဲနကွၢ်ဝဲကျီၢ်မိၢ်တဒုန့ၣ် ယကွၢ်လီၤဂာ် ယကျီၢ်မိၢ်တဒုဒုလီၤဂာ်လၢအဒၢထီၣ်နၤ အဟၢဖၢတဖျၢၣ်ဟဲဒိၣ်လီၤဒိၣ်မးနၤ, နလဲၤကွၢ်ပၠးဝဲနီတထံၣ်ဧါ. ဒီးဖိၣ်ဃဲဖးဒိၣ်ခိၣ်အီၤဒီးအဖံဒီးလဲၤကွၢ်ဝဲန့ၣ် ဖိၣ်ဃဲဖးဒိၣ်ခိၣ်အဖံလဲၤကွၢ်ဝဲဒၣ်ကျီၢ်မိၢ်တဒုန့ၣ်ဘျီဒီးကွၢ်ဝဲဒၣ်, အီ ကျီၢ်မိၢ်တဒုအဒၢလီၤဧါ, အဖံတဲဘၣ်န့ၢ်ဝဲဒၣ်ဖိၣ်ဃဲဖးဒိၣ်ခိၣ်န့ၣ်, ဖံလံၤဧၢ, တၢ်ဆိၣ်ဂ့ၤဆိၣ်ဝါလီၤမး, တၢ်အံၤပတဲလၢပကဆါက့ၤပကျီၢ်မိၢ်တဒုဒီး ပဆိကမိၣ်သးလၢ ပမ့ၢ်ဆါက့ၤပကျီၢ်တအိၣ်လၢၤဘၣ်. သနာ်က့အီၤဒုးခဲန့ၣ်ဒီး ပကျီၢ်မိၢ်တဒုဒၢလီၤလံဒုး ခဲကန့ၣ်ဒုး ပကဘၣ်ခိးလၢ ပကျီၢ်မိၢ်တဒုအဖိဆံးအိၣ်ဖျဲၣ်မ့ၢ်ဝံၤမး ဘၣ်ဒီးပကဘၣ်ဆါက့ၤ. ဖဲန့ၣ်ဘျီန့ၣ် ဖိၣ်ဃဲဖးဒိၣ်ခိၣ်ဒီးအဖံခံဂၤန့ၣ် တုၤလၢအကျီၢ်မိၢ်တဒုန့ၣ် ဒၢလီၤဘျီဒုဒီး ဒီဖံလံၤခံဂၤန့ၣ် သူၣ်ခုသးခုနီၤ. တဖျါညါအံၤဒုး ကျီၢ်မိၢ်တဒုဒၢလီၤဒုး ကန့ၢ်အါလီၤဒီးကျီၢ်ဖိလၢအသီတဒုလီၤနၤ. ဒီးပကတဲတုၤလၢဖိၣ်ဃဲဖးဒိၣ်ခိၣ်အကျီၢ်မိၢ်တဒုန့ၣ် ဒၢယံာ်ထီၣ်ယံာ်ထီၣ်ယံာ်ထီၣ်တုၤလၢအလါဘၣ်အဖိဆံးကအိၣ်ဖျဲၣ်ဘျီဒုန့ၣ်န့ၣ် တဖျါညါန့ၣ်ဒုး ဖိၣ်ဃဲဖးဒိၣ်ခိၣ်ဒီးအဖံခံဂၤန့ၣ်ဒုး သးခုဒိၣ်ထီၣ်မးဒိၣ်ထီၣ်လီၤ. တုၤလၢမုၢ်နံၤမုၢ်သီဘၣ်လၢဖိၣ်ဃဲဖးဒိၣ်ခိၣ်အကျီၢ်မိၢ်တဒုန့ၣ် ကဖှံလီၤအဖိဘျီန့ၣ်န့ၣ် တဖျါညါန့ၣ် တယံာ်တမီၢ်ဘၣ်ဒီး ဘၣ်တနၤန့ၣ် လၢမုၢ်နၤခီမုၢ်တချုးဝါဘၣ်န့ၣ်န့ၣ် ဖိၣ်ဃဲဖးဒိၣ်ခိၣ်အကျီၢ်မိၢ်တဒုန့ၣ် အဖိဖှံလီၤန့ၣ်ဒၣ်နီၤ. တုၤလၢဖိၣ်ဃဲဖးဒိၣ်ခိၣ်အကျီၢ်မိၢ်တဒုန့ၣ် အဖိဖှံလီၤအိၣ်ဖျဲၣ်လီၤဝံၤဘျီန့ၣ် မုၢ်ဆ့ၣ်ထီၣ်မုၢ်ဂီၤခီလီၤန့ၣ် ဖိၣ်ဃဲဖးဒိၣ်ခိၣ်န့ၣ် ဟိးဆၢထၢၣ်ဆိကမိၣ်ဝဲဒၣ်လၢကလဲၤစၢလီၤ ဒုးအီၣ်အကျီၢ်မိၢ်ဒၢတဒုန့ၣ်ဆၣ်ယါနီၤ. တုၤလၢအဝဲလဲၤဝဲဒၣ်လၢအကျီၢ်ယိာ်ဘျီန့ၣ် ထံၣ်ဝဲဒၣ်လၢအကျီၢ်မိၢ်တဒုန့ၣ် အဖိဆံးအိၣ်ဖျဲၣ်လီၤလၢအဖါဖိတဒုနၤနီၤ. တုၤလၢအဖိဆံးအိၣ်ဖျဲၣ်လီၤလၢအဖါဖိတဒုဘျီန့ၣ်န့ၣ် ဖိၣ်ဃဲဖိန့ၣ်သးခုလဲၤကူနီၤ, သးခုဝဲဒၣ်လၢန့ၢ်ဘၣ်ဝဲဒၣ်အကျီၢ်ဖါဖိတဒု ဒီ ဒီးဖဲန့ၣ်ဘျီဒုန့ၣ်န့ၣ် ဖိၣ်ဃဲဖိန့ၣ်တုၤလၢထံၣ်ဝဲဒၣ်အကျီမိၢ်တဒုန့ၣ် အိၣ်ဖျဲၣ်လီၤလၢကျီဖးဖိတဒုဘျီန့ၣ်န့ၣ် ဖိၣ်ဃဲဖိန့ၣ်က့ၤထီၣ်စံၣ်ဝဲဒၣ်လၢဒဲပူၤန့ၣ် သူၣ်ခုသးခုဘျီက့ၤတဲန့ၢ်ဖံန့ၣ်, အိဖံ, အိဖံဧၢ, ကျီမိၢ်တဒုန့ၣ် အဖိအိၣ်ဖျဲၣ်လီၤလၢအသီတဒုလံ. ပှၢ်ဖဲန့ၣ်ဘျီန့ၣ် ဖိၣ်ဃဲဖးဒိၣ်ခိၣ်န့ၣ် သူၣ်ခုသးခုလီၤက့ၤတဲပၠးဘၣ်ဖံန့ၣ်ဘျီဒီး အဖံနာ်က့သူၣ်ခုသးခုယဲလီၤနၤ. ဒီးဖဲန့ၣ်ဘျီဒုန့ၣ်န့ၣ် အဖံန့ၣ်ဒီး ပကတဲဖးဒိၣ်ခိၣ်န့ၣ် ပှဲၤဒီးတၢ်သူၣ်ခုသးခုဘျီ လဲၤစံၣ်လီၤလၢဟီၣ်ခိၣ်ဖျၢၣ်လိၤဘျီ လဲၤစံၣ်ကွၢ်ဝဲဒၣ် အကျီမိၢ်တဒုန့ၣ်လၢကျီယိာ်န့ၣ် အကျီမိၢ်ဒုန့ၣ် ဖိအိၣ်ဖျဲၣ်လီၤနီၤ. ဒီးဖဲန့ၣ်ဘျီန့ၣ် ဖိၣ်ဃဲဖိဒီးအဖံခံဂၤန့ၣ် တဲလိာ်သးအ့ တၢ်အံၤ တၢ်ဆိၣ်ဂ့ၤဆိၣ်ဝါတၢ်ဂ့ၤတၢ်ဝါလၢပဂီၢ်လီၤ. ပန့ၢ်ဘၣ်ကဒီးကျီဖိလၢအသီတဒုဂ့ၤဂ့ၤဝါဝါလီၤမၢ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ဖိၣ်ဃဲဖိဟီဒုန့ၣ် တဲဘၣ်န့ၢ်အဖံန့ၣ်, ဖံတၢ်အံၤဒုတချုးလၢပဆါကျီမိၢ်တဒုဒံးဘၣ်ဒုဒု ပဘၣ်အိၣ်ခိးဆိနီတကၠိၢ်ဖိဒံးဧါသၢနီၤ. ခဲန့ၣ်တဒု ပကျီဖိတဒုအဆံးဒံးဒီး ပကဘၣ်အိၣ်ခိးလၢကျီဖိတဒုမ့ၢ်ဖှၣ်နုာ်မးဘၣ်ဒီးကဘၣ်ဆါက့ၤကျီမိၢ်တဒု. ဖိၣ်ဃဲဖိဖံဟီဒီးတဲန့ၢ်ဝဲဒၣ်ဖိၣ်ဃဲဖးဒိၣ်ခိၣ်န့ၣ် ဒီးကွၢ်လၢနၤယါ, ဒီးကွၢ်လၢဖံလံၤလီၤယါနီၤ, ကွၢ်လၢတၢ်လံၤဖိမ့ၢ်ဘၣ်သးလၢဆါလံဘျီဒီးဆါယါ, မ့ၢ်တဘၣ်သးလၢတဆါဒံးဘၣ်ဒီးတဆါဒံးဘၣ်, ဖံဒုတတဲအါနၤတၢ်နီတမံၤဘၣ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ်နီၤ, ပကတဲဖိၣ်ဃဲဖးဒိၣ်ခိၣ်န့ၣ် အိၣ်ခိးဒီးဝဲဒၣ်ကွၢ်ဝဲဒၣ်အကျီမိၢ်ပှၢ်တဒုန့ၣ်နီၤ, ကွၢ်လုၢ်ဒိၣ်လီၤဝဲဒၣ်အကျီမိၢ်ပှၢ်ဖိတဒုန့ၣ် ကွၢ်ကွၢ်ကွၢ်ဝဲဒၣ်တုၤလၢအကျီမိၢ်ဖိတဒုန့ၣ် ဖးဖိလီၤတုၤလၢဖှၣ်နုာ်န့ၢ်လီၤန့ၣ်န့ၣ်န့ၣ် တဖျါညါန့ၣ်ဒုး ဖိၣ်ဃဲဖးဒိၣ်ခိၣ်ဒုးကဟးကိးဆါအကျီမိၢ်တဒုန့ၣ်လီၤနီၤ. ဖိၣ်ဃဲဖးဒိၣ်ခိၣ်န့ၣ် တုၤလၢအကျီဖးဖိတဒုန့ၣ် ဖှၣ်နုာ်လီၤ ပကတဲကျီဖးတဒုန့ၣ် ဖးပျိဖးဖိလီၤဘျီန့ၣ်န့ၣ် တဖျါညါန့ၣ် ဖိၣ်ဃဲဖးဒိၣ်ခိၣ်န့ၣ် တဲန့ၢ်ဖံန့ၣ်, ဖံဧၢ, တဖျါညါအံၤဒုးဘၣ်ဒီးဒုး ပမ့ၢ်ဟးကိးဆါပကျီမိၢ်တဒုဒုးသ့လံ, ဘၣ်ဒီးပမ့ၢ်အိၣ်ခိးလၢ ပှၤကဟဲပှ့ၤလၢပဟံၣ်ဒုး ဘၣ်ဒီးဒုးပှၤဟဲပှ့ၤတအိၣ်လၢၤဘၣ်, ဘၣ်ဒီးဒုးပကဘၣ်ဟးလူၤကိးဆါလီၤ. ဖိၣ်ဃဲဖးဒိၣ်ခိၣ်အဖံအီၤဒုးဒီးတဲဘၣ်န့ၢ်ဝဲအီၤန့ၣ်နီၤ, ဒီး ဖံလံၤဒီးနမ့ၢ်ဟးလူၤဆါကျီဒီးဟးလူၤဆါယါ, သနာ်က့သ့ၣ်အီၤဒုးဒီးမ့ၢ်နကလဲၤဆါပလီၢ်ဒီး ဖံဒုးဖံတယာ်တဘၣ်ဘၣ်, ကွၢ်လၢနဟးလူၤဆါကဘၣ်န့ၣ်လီၤ. ဖိၣ်ဃဲဖးဒိၣ်ခိၣ်အီၤဒုးတဲန့ၢ်ဝဲဖံန့ၣ်နီၤ, ဖံဧၢ, မ့ၢ်ကျီမိၢ်တဒုဒုးဘၣ်ဒီးဒုး ယကဘၣ်လဲၤလူၤကိးဆါပၠးဝဲလၢသဝီပူၤ, လၢသဝီပူၤပှၤပှ့ၤမ့ၢ်တအိၣ်ဒံးဘၣ်ဒုးဘၣ်ဒီးဒုး ယကဘၣ်လဲၤလူၤဃုကိးဆါလၢဝ့ၢ်ပူၤလီၤနၤ. ဒီးဖဲန့ၣ်ဘျီန့ၣ် အဖံအီၤဒုးဒီးတဲန့ၢ်အီၤဒီး မ့ၢ်ကဲန့ၣ် နမ့ၢ်လဲၤဆါဒီးနကလဲၤကိးဆါဆံးယံာ်ဆံးမီၢ်လဲၣ်, နကလဲၤကိးဆါခဲမုၢ်ဆ့ၣ်ဧါ ခဲတဆ့ၣ်ဧါ လၢဂီၤအခါဖီလီၤ. ဒီးဖိၣ်ဃဲဖးဒိၣ်ခိၣ်အီၤဒီးတဲန့ၢ်အဖံန့ၣ် ဒီးဖံတဂၤ ယဆိကမိၣ်ဒုး ပမ့ၢ်ဆါဒုးပဆါက့ၤလၢအဆိလီၤသၢ ကျီမိၢ်တဒု ယကွၢ်ဒီးအသးပှၢ်လီၤဒိၣ်လံဒီး အဃိန့ၣ် ယဆိကမိၣ်သးခဲမုၢ်ဆ့ၣ်ဂီၤခီတနံၤဒုး ယကလူၤကိးဆါက့ၤယကျီမိၢ်ပှၢ်တဒုလီၤ. မ့မ့ၢ်အဖိတဒုအီၤဒီး ပကကွၢ်ဘုၣ်ဃာ်ယၤ ပကဆါထဲအမိၢ်ပှၢ်ဖးဒိၣ်တဒုလီၤ. အမိၢ်ပှၢ်တဒုဒီး ပဆါလၢမ့ၢ်န့ၢ်က့ၤအီၤဒီး ပကပှ့ၤက့ၤလၢအသီတဒုမး. ဒီးဖဲန့ၣ်ဘျီန့ၣ် ဖိၣ်ဃဲဖးဒိၣ်ခိၣ်န့ၣ် တုၤလၢတဲဘၣ်န့ၢ်အဖံယါန့ၣ်ဝံၤလီၤဒီး အဖံအၢၣ်လီၤဝဲအီၤန့ၣ်နီၤ မ့ၢ်ဆါဒီးဆါယၤ. ဒီးတုၤလၢမုၢ်ဆ့ၣ်ထီၣ်မုၢ်ဂီၤခီတနံၤဂီၤခီဂီၤဂီၤဘျီန့ၣ် ဖိၣ်ဃဲဖးဒိၣ်ခိၣ်န့ၣ် ဟိးဆၢထၢၣ်လီၤဒီးအဖံန့ၣ် ဟိးဆၢထၢၣ်ဖီဂီၤန့ၢ်အီၤမ့ၤနီၤ. အဖံဟိးဆၢထၢၣ်ဖီဂီၤန့ၢ်အီၤမ့ၤ ဒ်သိးလၢမုၢ်ဂီၤခီတၢ်တဂီၤန့ၣ် ဒ်သိးလၢဖိၣ်ဃဲဖးဒိၣ်ခိၣ်န့ၣ် ကဟိးဆၢထၢၣ်ကအီၣ်မ့ၤလီၤဒီး အဖံကဘိၣ်လီၤန့ၢ်အီၤမ့ၤ ဒ်သိးလၢကလဲၤမူၤဆါဝဲဒၣ်အကျီမိၢ်တဒုန့ၣ်အဂီၢ်န့ၣ်နီၤ. ဖဲန့ၣ်ဘျီန့ၣ် ဖိၣ်ဃဲဖးဒိၣ်ခိၣ်န့ၣ် ဟိးဆၢထၢၣ်ဝဲဒၣ်လၢမုၢ်ဂီၤခီဂီၤဂီၤဘျီဒီး အဖံဟိးဆၢထၢၣ်ဖီမ့ၤဝံၤလီၤဒီး ဖိၣ်ဃဲဖးဒိၣ်ခိၣ်န့ၣ် အီၣ်ဂီၤမ့ၤဧါနီၤ. ဖိၣ်ဃဲဖးဒိၣ်ခိၣ်န့ၣ် ဟိးဆၢထၢၣ်အီၣ်ဂီၤမ့ၤ အီၣ်မ့ၤမနုၤမတၤဝံၤလီၤန့ၣ် အဖံဘိၣ်လီၤန့ၢ်အီၤမ့ၤဘိၣ်တဘိၣ်. အဖံဘိၣ်လီၤန့ၢ်အီၤမ့ၤဘိၣ်တဘိၣ်လီၤန့ၣ်န့ၣ် အဖံတဲဘၣ်န့ၢ်ဝဲဒၣ်ဖိၣ်ဃဲဖးဒိၣ်ခိၣ်န့ၣ်နီၤ, ဖံလံၤဧၢနီၤ, အဝဲဒၣ်လၢတၢ်တဂီၤညါအံၤဒုး ဖံဘိၣ်န့ၢ်နၤမ့ၤဘိၣ်တဘိၣ်, အဝဲနမ့ၢ်လဲၤမူၤဆါနကျီဒီး နလဲၤလၢကျဲတီၤလိၤလၢမုၢ်ဆါခီ နမ့ၢ်လီၤဘဲကဒံကဒါဒီး နအီၣ်လီၤမ့ၤဘိၣ်တဘိၣ်ယါ, ဖံကဘိၣ်န့ၢ်နၤမ့ၤဘိၣ်တဘိၣ်ဒီးထံကပီၤနီတကပီၤ. ဒီးတုၤလၢဖိၣ်ဃဲန့ၣ် အီၣ်မ့ၤအီထံမနုၤမတၤဝံၤ ကတဲာ်ကတီၤလိာ်သးဒီးထၢၣ်ဒီးမီၤဒီးခိၣ်မီၤခုၣ်ကုမနၤဝံၤဘျီန့ၣ် အဖံဟ့ၣ်လီၤမ့ၤဘိၣ်တဘိၣ်ဒီးထံတပီၤလီၤဒီး ဝံၤလီၤဝဲဒၣ်လၢအထၢၣ်ပူၤလီၤန့ၣ် တဖျဲညါန့ၣ် စံၣ်လီၤလီၤ ဟီၣ်ခိၣ်ဖျၢၣ်လိၤလီၤကလဲၤဆါအကျီမိၢ်တဒုန့ၣ်လီၤ. ဒီးဖိၣ်ဃဲဖိစံၣ်လီၤလၢဟီၣ်ခိၣ်ဖျၢၣ်လိၤဒီးလီၢ်ခီၣ်ဖံးဝံၤလီၤန့ၣ် အဝဲလဲၤလၢအကျီယိာ်လီၤန့ၣ် လဲၤဃဲၣ်လီၤအကျီမိၢ်တဒုန့ၣ်ပျံၤနၤဧၢနီၤ. လဲၤဃဲၣ်လီၤအကျီမိၢ်ပှၢ်တဒုန့ၣ်ပျံၤဝံၤလီၤဒ်န့ၣ်န့ၣ် ဖိၣ်ဃဲဖိန့ၣ်မူၤလီၤဝဲဒၣ်ဒီးအကျီမိၢ်ပှၢ်တဒုန့ၣ်နီၤ. မူၤလီၤဝဲဒၣ်ဒီးအကျီၢ်မိၢ်ပှၢ်တဒုန့ၣ်ဘျီဒုး ဖျီဝဲဒၣ်လၢသဝီပူၤန့ၣ် အဝဲဖျီဝဲဒၣ်လၢသဝီပူၤလီၤ အဝဲလဲၤနီၤ. ဖိၣ်ဃဲဖးဒိၣ်ခိၣ်န့ၣ် လဲၤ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 လီၤန့ၣ် လဲၤတုၤလၢသဝီပူၤလီၤန့ၣ် ဟးလူၤဃုကိးဆါအကျီၢ်နီၤ. ဟးလူၤဃုကိးဆါဝဲဒၣ်အကျီၢ်မိၢ်တဒုန့ၣ်န့ၣ် ဒီးပှၤကပှ့ၤကျီၢ်တအိၣ်နီတဂၤဘၣ်နီၤ. ဟးလူၤကးဝဲဒၣ်ပှၤကညီတဂၤဒီးသုတပှ့ၤကျီၢ်နီတဂၤယါ ဒီးပှၤထံၣ်တဂၤဂၤဒီးပှၤတစ့ၣ်ဝံၤစါအကျီၢ်တဒုန့ၣ်. ဒီးဖဲန့ၣ်ဘျီဒုန့ၣ်န့ၣ်နီၤ ဖိၣ်ဃဲဖးဒိၣ်ခိၣ်န့ၣ် အဝဲစဲးလဲၤကဒီးလီၤ. အဝဲစဲးလဲၤဒီးလၢသဝီဂၤတဖျၢၣ်လီၤန့ၣ်န့ၣ် လဲၤတုၤဝဲဒၣ်လၢ ကျဲတီၤလိၤတတီၤလီၤဒီး ပကတဲလဲၤလၢကျဲတၢ်ဘၢၣ်တီၤဒီး မုၢ်ဆါခီတၢ်ကိၢ်မူထူၣ်ဒီးလီၤ ဖိၣ်ဃဲဖးဒိၣ်ခိၣ်နာ်က့လီၤဘှံးနီၤ. ဖိၣ်ဃဲဖးဒိၣ်ခိၣ်န့ၣ် လဲၤတုၤဝဲဒၣ်လၢကျဲတီၤလိၤတတီၤဘျီဒုး တုၤဝဲဒၣ်လၢ ပကတဲထံဖိကျိနံၤတတီၤန့ၣ်. ဒီးဖိၣ်ဃဲဖးဒိၣ်ခိၣ်န့ၣ် တဲဘၣ်န့ၢ်အကျီၢ်မိၢ်ပှၢ်န့ၣ် ပှၢ် ဘၣ်ဒီးဒုးကျီၢ်မိၢ်ပှၢ်ဧၢ ယကဘၣ်အိၣ်ဘှံးနီတကၠိၢ်ဝဲနီၤ, နၤနာ်က့သ့ၣ်ဒုး ယသ့ၣ်ညါလၢနကလီၤဘှံးလံ. ဒီးဖဲန့ၣ်ဘျီန့ၣ် ဖိၣ်ဃဲဖးဒိၣ်ခိၣ်န့ၣ် တုၤဝဲလၢထံကျိနံၤလီၤဒီး မူၤလီၤအကျီၢ်လၢထံကျိနံၤလီၤ ဒုးအီၣ်က့ၤဝဲဒၣ်အကျီၢ်မိၢ်ပှၢ်တဒုန့ၣ်ထံတဝီ. ဒုးအီၣ်ဝဲဒၣ်အကျီၢ်မိၢ်ပှၢ်တဒုန့ၣ်ထံဝံၤဘျီန့ၣ် အဝဲသ့ၣ်ဃၢၤဝဲဒၣ်အကျီၢ်မိၢ်ပှၢ်တဒုန့ၣ် လိၤန့ၣ်လူၤခုၣ်လီၤကဘၣ်ဝဲဒၣ်ဒီးထံ တုၤလၢအကျီၢ်မိၢ်ပှၢ်တဒုန့ၣ် အီထံအီနိဝံၤဘျီန့ၣ် ဖိၣ်ဃဲဖးဒိၣ်ခိၣ်န့ၣ် ဒုးအီၣ်လုၢ်ဝဲဒၣ်အကျီၢ်ထံမနုၤမတၤဝံၤလၢာ်လီၤဒီး က့ၤမူၤလီၤဝဲဒၣ်အကျီၢ်မိၢ်တဒုန့ၣ်လၢထံကျိကၢၢ်နံၤလီၤန့ၣ် စၢဃာ်ဝဲဒၣ်လၢထံကျိကၢၢ်နံၤလၢသ့ၣ်တထူၣ်ခီၣ်ထံးဃဲနီၤ. ဒီးဖဲန့ၣ်ဘျီန့ၣ် ဖိၣ်ဃဲဖးဒိၣ်ခိၣ်န့ၣ် ဆ့ၣ်နီၤအိၣ်ဘှံးအိၣ်သါ သ့စုသ့ခီၣ်ပျၢ်မဲာ်ပျၢ်နါဝံၤဘျီန့ၣ် ဖိၣ်ဃဲဖးဒိၣ်ခိၣ်လီၤဘဲလီၤလံနၤ တဖျဲညါန့ၣ်ဒုး ဖိၣ်ဃဲဖးဒိၣ်ခိၣ်လီၤဘဲလီၤဘျီန့ၣ် ဖိၣ်ဃဲဖးဒိၣ်ခိၣ် နီၣ်လီၤဘၣ်လၢအဖံဟ့ၣ်အီၤမ့ၤဘိၣ်တဘိၣ်နၤဖဲန့ၣ်, အါ တဖျဲညါဒုး ယဖံဟ့ၣ်ယၤမ့ၤဘိၣ်တဘိၣ်ဒုး ယကဘၣ်အီၣ်တထံၣ်နၤ ဖိၣ်ဃဲဖးဒိၣ်ခိၣ်ဆိကမိၣ်လီၤလၢသးပူၤန့ၣ်, ယကဘၣ်အီၣ်မ့ၤအီထံနီတပစၢ်နၤလၢယဖံဘိၣ်န့ၢ်ယၤမ့ၤဘိၣ်တဘိၣ်န့ၣ်. ဒီးဖဲန့ၣ်ဘျီန့ၣ် ဖိၣ်ဃဲဖးဒိၣ်ခိၣ်န့ၣ် ဆ့ၣ်နီၤချံးလီၤခီၣ်လၢထံကျိနံၤဘၣ်ဘၣ်လီၤဘှၣ်လီၤမ့ၤဘိၣ်လီၤ ဖိၣ်ဃဲဖးဒိၣ်ခိၣ်အီၣ်မ့ၤဒီးမိၢ်ဂ့ၤတိၢ်ဒီးတၢ်ဒိးတၢ်လၣ်ဒီးတန့ၢ်သၣ်ဃဲဃဲဃဲ. ပှၢ် ဖိၣ်ဃဲဖးဒိၣ်ခိၣ်အီၣ်မ့ၤဝံၤမးလၢထံနံၤန့ၣ် ဖိၣ်ဃဲဖးဒိၣ်ခိၣ်အီၣ်မ့ၤမနုၤမတၤဝံၤလီၤန့ၣ်နီၤ တကၠိၢ်ဖိဘျီဒုန့ၣ် နၢ်ဟူဝဲဒၣ်လၢ ပှၤဟဲနီၣ်ကသ့ၣ်စံၣ်သီၣ်တကရူၢ်တကရူၢ်တဂၤနၤ. ဒီးဖဲန့ၣ်ဘျီန့ၣ် ဖိၣ်ဃဲဖးဒိၣ်ခိၣ်နာ်က့ ဝဲဟူးဆၢထၢၣ်ကွၢ်ဝဲဒၣ်လီၤ လၢတၢ်မဲာ်ညါလၢကျဲပူၤန့ၣ် ပှၤနီၣ်ကသ့ၣ်ဟဲစံၣ်ဃီၤဝဲဒၣ်တဂၤနီၤ. ဟဲဒၢးဝဲဒၣ်ဒီးကသ့ၣ်စကရူၢ်စကရူၢ်စကရူၢ်လီၤန့ၣ်န့ၣ် လီၤန့ၣ်ဒီး အဝဲဟဲတုၤဝဲဒၣ်လၢဖိၣ်ဃဲဖးဒိၣ်ခိၣ်ဘျီဒီး အဝဲဒၣ် အစံးဝဲဒၣ်ဖိၣ်ဃဲဖးဒိၣ်ခိၣ်န့ၣ် ဝဲပလီၢ်ခွါ ဒီးနတၢ်အံၤနအိၣ်ဘှံးအိၣ်သါလၢကျဲကပၤအီၤ နတၢ်နကမၤတုၤပလီၢ်. ဒီးဖိၣ်ဃဲဖးဒိၣ်ခိၣ်အီၤဒုးတဲန့ၢ်အီၤဒီး မၤတုၤနီၢ်ကၠိၢ်ဝဲလဲၣ် ယဆိကမိၣ်သးဒီး ယကဟးဆါဝဲယကျီၢ်မိၢ်တဒုအံၤ ဒီးယကျီၢ်မိၢ်တဒုအံၤ ပှၤပှ့ၤတၢ်တအိၣ်နီတဂၤလၢၤဘၣ် ယဟးလူၤကိးဆါဖးယံာ်လံ. ဟဲလၢကျဲတီၤလိၤဒီး ပှၤတစ့ၣ်ဝံၤစါယတၢ်နီတဂၤ ပှၤတစဲးယကျီၢ်မိၢ်ဒုနီတဂၤ. ဒီးမ့မ့ၢ်လၢပှၤဒိးကသ့ၣ်ကစၢ်တဂၤန့ၣ်ဟီဒုး တဲဘၣ်န့ၢ်ဝဲဒၣ် ဖိၣ်ဃဲဖးဒိၣ်ခိၣ်န့ၣ် အနတၢ်အံၤ နကျီၢ်မိၢ်တဒုအံၤကနၤဒီး ယကျီၢ်မိၢ်တဒုအံၤကနၤလဲၣ် ဖိၣ်ဃဲဖးဒိၣ်ခိၣ်တဲန့ၢ်အီၤ ယကျီၢ်မိၢ်တဒုအံၤန့ၣ် နမ့ၢ်ဘ့ၣ်အနုၢ်ထံန့ၢ်ကနၤလီၤ ယကျီၢ်မိၢ်တဒုအံၤ ခဲတန့ၢ်န့ၣ် တယံာ်လၢၤဘၣ်န့ၣ် အနုၢ်ထံထီလီၤ. ဘၣ်မနုၤဃိလဲၣ် ယကျီၢ်မိၢ်တဒုအံၤန့ၣ် အအိၣ်ဒီးယၤလၢညါလံၤလံၤန့ၣ် ယဘ့ၣ်န့ၢ်အနုၢ်ထံမး. အဃိန့ၣ်န့ၣ် ယဆိကမိၣ်သးခဲကနံၣ်ဟီဒုး ယကျီၢ်မိၢ်တဒုအံၤဒီး ယဘၣ်သးဆါက့ၤသးအဃိန့ၣ်ဒီး မ့ၢ်နတဘၣ်သးပှ့ၤကျီၢ်မိၢ်တဒုအံၤဧါ. ဒီးဖဲန့ၣ်ဘျီန့ၣ် ပှၤဟဲဒိးဒီးကသ့ၣ်ကစၢ်တဂၤန့ၣ် တဲဘၣ်န့ၢ်ဝဲဒၣ်ဖိၣ်ဃဲဖးဒိၣ်ခိၣ်န့ၣ် ခွါ နတဲတၢ်တခါ ယစဲးနၤ. ဖဲန့ၣ်ဘျီန့ၣ် ကသ့ၣ်ကစၢ်တဂၤန့ၣ် ဖုလီၤလၢအကသ့ၣ်လိၤအံၤလီၤနၤ. ဘျီန့ၣ် အဝဲတဲန့ၢ်ဖိၣ်ဃဲဖးဒိၣ်ခိၣ်န့ၣ် ဒီးခွါ နကျီၢ်မိၢ်တဒုဒု ယကွၢ်ဒီးယလီၤကီနၤ, နကျီၢ်မိၢ်တဒု နတဲလၢနဘ့ၣ်နုၢ်ထံန့ၢ်ကါအံၤကါဘၣ်ဒုးဘၣ်ဒီး ယမ့ၢ်က့ၤဘုၣ်နတၢ်ဒုး ယမ့ၢ်က့ၤဘ့ၣ်ဆါနုၢ်ထံဒုး ယကအီၣ်ဘၣ်ဒံးကျိၣ်စ့ဒီဒူၣ်ဒံး. ပှၤဒိးကသ့ၣ်ကစၢ်တဂၤန့ၣ် တဖျဲညါန့ၣ် အဝဲစဲးဝဲဒၣ်ကွၢ်ဝဲဒၣ်န့ၣ် လီၤကီဝဲဒၣ်ဖိၣ်ဃဲဖးဒိၣ်ခိၣ်အကျီၢ်လံနၤ. ပှၤဒိးကသ့ၣ်ကစၢ်န့ၣ် ဆိကမိၣ်လီၤဝဲဒၣ်လၢသးပူၤ ပှၤယမ့ၢ်ဟံးဝဲဒၣ် ပှၤတဂၤအကျီၢ်ဒီး ကကဲဘျုးဒိၣ်န့ၢ်ဒံး ယကသ့ၣ်ဒံး. ယကသ့ၣ်တဒုမးန့ၣ် ယဘ့ၣ်နုၢ်ထံတသ့ ယမၢအီၣ်တသ့တၢ်နီတမံၤ ယမ့ၢ်န့ၢ်ဝဲကျီၢ်မိၢ်တဒုဒု ယမ့ၢ်က့ၤဘုၣ် ယမ့ၢ်က့ၤဘ့ၣ်ဆါနုၢ်ထံဒု ယကန့ၢ်စ့ဒီဒူၣ်ဒံးနၤ. ပှၤတဖျဲညါန့ၣ်ဒုး ကသ့ၣ်ကစၢ်တဂၤန့ၣ်ဒုး ထုးလီၤတၢ်ကူၣ်လံနၤ. စဲးဝဲဒၣ် ဖိၣ်ဃဲဖးဒိၣ်ခိၣ်အကျီၢ်တဒုန့ၣ်လံ လီၤကီဝဲဒၣ်လံ. ဖဲန့ၣ်ဘျီန့ၣ် ကသ့ၣ်ကစၢ်တဂၤန့ၣ် တဲဘၣ်န့ၢ်ဝဲဒၣ်ဖိၣ်ဃဲဖးဒိၣ်ခိၣ်န့ၣ် ဒီးခွါနကျီၢ်တဒုဒု ယကွၢ်ဒီးယလီၤကီနၤ သနာ်က့ဟီဒု ယစ့တအိၣ်နီတဘးဘၣ်နၤ ခဲန့ၣ်လီၤလီၤဆဲးဒု, အဃိန့ၣ်န့ၣ် နမ့ၢ်ဘၣ်လဲဒီးယကသ့ၣ်တဒုအံၤ နလဲတကဲယၤ. ဒီးဖိၣ်ဃဲဖးဒိၣ်ခိၣ်အီၤဒု ဆိကမိၣ်ထီၣ်လၢသးပူၤန့ၣ် ပှၤတၢ်အံၤ ယမ့ၢ်လဲယကျီၢ်မိၢ်တဒုအံၤဒီးပှၤကသ့ၣ်ဒု မ့ၢ်လဲကကဲဧါနၤ. ဒီးဖဲန့ၣ်ဘျီန့ၣ် ကသ့ၣ်ကစၢ်တဂၤန့ၣ် အဒုတဲဘၣ်န့ၢ်ဝဲဒၣ်ဖိၣ်ဃဲဖးဒိၣ်ခိၣ်န့ၣ်, အါခွါ, နမ့ၢ်လဲန့ၣ်လဲခွါ, နတလိၣ်ဆိကမိၣ်ယံာ်ဆိကမိၣ်ထီတၢ်လၢၤတဂ့ၤ, ယကွၢ်နၤလီၤလၢနဆိကမိၣ်တၢ်, နလဲမ့ၢ်ကဲဒီးကဲ လဲမ့ၢ်တကဲဘၣ်ဒီးလဲတဂ့ၤဝံၤလီၤ, နဟးဆိကမိၣ်တၢ်မနုၤလဲၣ်. ဒီးဖိၣ်ဃဲဖးဒိၣ်ခိၣ်အဒုဆိကမိၣ်ထီၣ်လၢသးပူၤ ပှၤဘၣ်ဒီးဒု ယမ့ၢ်ဘုၣ်က့ၤလၢပှၤကသ့ၣ်တဒုဒု ယမ့ၢ်ထီလဲဒီးယကျီၢ်မိၢ်ဒု ကကိညၢ်လီၤဖးဒိၣ်ညါ, မ့ၢ်မၤလၢကျီၢ်တဒုအံၤပှၢ်, အဝဲဒၣ်ဘၣ်ဘုၣ်လီၤဆၣ်ဘၣ်လဲၤစၢလီၤမၢ်မၢ်ယၤအံၤ, ဒၢးအီၤဒီးဒၢးတသ့ ကမၢထုးအီၣ်ဒၣ်ဒီးထုးတသ့, ယမ့ၢ်ထီလဲက့ၤဒီးပှၤကသ့ၣ်တဒုဒု ယမ့ၢ်န့ၢ်လၢကသ့ၣ်ဒု ယကမၢထုးန့ၢ်ယၤသ့ၣ်မုၣ် ယကမၢတီၢ်ဒၣ်ကဒံကဒါန့ၣ်ကကျီဒံး ဘၣ်ဒီးဒု ယမ့ၢ်လဲဒီးကသ့ၣ်ဒု ကကဲးဒိၣ်ဒံး ကမၠးဒိၣ်ဒံးနၤ. ပှၤဖိၣ်ဃဲဖးဒိၣ်ခိၣ်န့ၣ် ဆိကမိၣ်လီၤဝဲဒၣ်လၢအသးပူၤ မ့ၢ်ဟံးက့ၤလၢပှၤကသ့ၣ်ဒု ကမၢဝဲဒၣ်လၢကထုးအီၣ်သ့ၣ်မုၣ်ကၢအံၤကၢဘၣ်သၢ. ဒီးဖဲန့ၣ်ဘျီန့ၣ် ဖိၣ်ဃဲဖးဒိၣ်ခိၣ်အဒုတဲဘၣ်န့ၢ်ဝဲဒၣ်ပှၤကသ့ၣ်ကစၢ်န့ၣ် အၢခွါ, မ့မ့ၢ်ကၢ်န့ၣ်ဒီး ယကလဲယကျီၢ်မိၢ်တဒုဒီးနကသ့ၣ်ဒံး. ဖဲန့ၣ်ဘျီန့ၣ် ကသ့ၣ်ကစၢ်န့ၣ် တဲဘၣ်န့ၢ်ဝဲဒၣ် ဖိၣ်ဃဲဖးဒိၣ်ခိၣ်န့ၣ်, အၢခွါ နလဲမ့ၢ်ကဲန့ၣ်ဝံၤလီၤ, မ့မ့ၢ်ကၢ်န့ၣ်ဒီး ယကဟ့ၣ်ဒုးနၤယကသ့ၣ်, မ့ၢ်ကဲန့ၣ် ယကက့ၤမူက့ၤနကျီၢ်မိၢ်တဒု. ဒီးဖဲန့ၣ်ဘျီဒုန့ၣ်န့ၣ် ဖိၣ်ဃဲဖးဒိၣ်ခိၣ်န့ၣ် ဟံးလီၤဝဲဒၣ်ပှၤကသ့ၣ်တဒုန့ၣ်, မ့မ့ၢ်အကျီၢ်မိၢ်တဒုန့ၣ်ဟီဒီး ဟ့ၣ်လီၤက့ၤဝဲဒၣ် ကသ့ၣ်ကစၢ်တဂၤန့ၣ်နီၤ. ဒီးဖဲန့ၣ်ဘျီန့ၣ် အဝဲဒၣ် ကသ့ၣ်ကစၢ်တဂၤန့ၣ် မူလီၤဝဲဒၣ်ဖိၣ်ဃဲဖးဒိၣ်ခိၣ်ကျီၢ်မိၢ်တဒုန့ၣ်လီၤ က့ၤမူက့ၤဝဲဒၣ်လၢဟံၣ်. မ့မ့ၢ်ဖိၣ်ဃဲဖးဒိၣ်ခိၣ်ဒုန့ၢ်လီၤဝဲဒၣ်ဒီးပှၤကသ့ၣ်တဒုန့ၣ်လီၤဒုတဖျါညါန့ၣ်န့ၣ် ဖိၣ်ဃဲဖးဒိၣ်ခိၣ်န့ၣ် ဆိကမိၣ်လီၤဝဲဒၣ်လၢသးပူၤ, တၢ်အံၤဒု ယလဲၤဆါကျီၢ်ယတန့ၢ်စ့နီတဘးဒီး ယမ့ၢ်က့ၤလၢဟံၣ်ဒု မ့ၢ်ယဖံသးကမၢယၤ, သနာ်က့ဟီဒုတလိၣ်ဘၣ်, ယန့ၢ်ပှၤကသ့ၣ်တဒုအံၤလံ, မုၢ်တဟါဒီး ယကလဲၤဒီးလၢဆူမဲာ်ညါတတီၤ ယကလဲၤဃုဆါ ကိးဆါဝဲကသ့ၣ်တဒုထံၣ်မ့ၢ်ပှၤပှ့ၤအိၣ်ယၤ. ပှၤဖဲန့ၣ်ဘျီန့ၣ်န့ၣ် ဖိၣ်ဃဲဖးဒိၣ်ခိၣ်န့ၣ် ဒၢးလီၤဝဲဒၣ်ဒီးကသ့ၣ်တဒုလီၤဒီးအဝဲလဲၤလီၤ. ဖိၣ်ဃဲဖးဒိၣ်ခိၣ်တဒုန့ၣ် ဒၢးလီၤဝဲဒၣ်ဒီးကသ့ၣ်တဒုလီၤ အဝဲလဲၤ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 ဘျီန့ၣ်န့ၣ် လဲၤဒီးလၢကျဲတီၤလိၤန့ၣ် တိၢ်ဒီးလၢပှၤကညီတဂၤဒီးနၤ, တိၢ်လၢပှၤကညီတဂၤန့ၣ်န့ၣ် မူဒီးအသိဖိတဒုနၤဧၢ ဖဲန့ၣ်. ဒီးဖဲန့ၣ်ဘျီဒုန့ၣ်န့ၣ် ပှၤတဂၤန့ၣ် မူဒီးအသိဖိတဒုလီၤန့ၣ်ဒီး တိၢ်လိာ်သးဒီးဖိၣ်ဃဲဖးဒိၣ်ခိၣ်လီၤ လၢစံးဝဲဒၣ်ဖိၣ်ဃဲဖးဒိၣ်ခိၣ်န့ၣ်, ဝ့ခွါ, ဒီးဖဲလီၤနတၢ်နမၤတၢ်ကသ့ၣ်တဒု နကလဲၤတုၤညီဖးယံၤဧါ. ဖိၣ်ဃဲဖးဒိၣ်ခိၣ်အီၤဒုဒီး တဲန့ၢ်ဝဲဒၣ်ပှၤဟဲဒီးသိကစၢ်တဂၤန့ၣ်န့ၣ်, ဒီးသ့ၣ်ညါလၢၤဘၣ်အံၤခွါ, ယဆိကမိၣ်သးဒီးမ့ၢ် ယဟဲလၢကျဲဒီး ယကဟးလူၤဃု ကိးဆါဝဲယကျီၢ်မိၢ်တဒုန့ၣ်ဒီး ယဟဲလၢကျဲဒီး ယတိၢ်ဒီးပှၤကသ့ၣ်ကစၢ်တဂၤလီၤ အဝဲထီၣ်လဲၤဒီးကသ့ၣ်တဒုလၢ ယကျီၢ်ဆူဘၣ်န့ၣ် ခဲန့ၣ်ဒီး ယဆိကမိၣ်သး ယကလဲၤဃုကိးဆါဝဲကသ့ၣ်တဒုထံၣ် မ့ၢ်ပှၤပှ့ၤကအိၣ်တဂၤယၤ. ပှၤဖဲန့ၣ်ဘျီန့ၣ် ပှၤသိကစၢ်တဂၤန့ၣ် ဟီဒုတဲဘၣ်န့ၢ်ဝဲဒၣ်ဖိၣ်ဃဲဖးဒိၣ်ခိၣ်န့ၣ်, ဒီးခွါတဂၤ အဝဲ နမ့ၢ်ကလဲၤဃုကိးဆါ နကသ့ၣ်တဒုအံၤတူၢ်တူၢ် နထီၣ်လဲက့ၤနကသ့ၣ်တဒုအံၤဒီး ယသိယဲၢ် နလဲတကဲဧါ. ဒီးဖိၣ်ဃဲဖးဒိၣ်ခိၣ်အီၤဒုကွၢ်ဝဲဒၣ်ဒီး တၢ်အံၤမ့ၢ်ဘၣ်ထီၣ်လဲက့ၤယကသ့ၣ်တဒုအံၤဒီး သိတဒုအံၤမ့ၢ်ဘၣ်ထီၣ်လဲဘၣ်ကကဲဧါန့ၣ်. ဒီးသနာ်က့အီၤဒု ဖိၣ်ဃဲဖးဒိၣ်ခိၣ်န့ၣ် ဆိကမိၣ်လီၤလၢအသးပူၤ, ယမ့ၢ်ထီၣ်လဲက့ၤ ယကသ့ၣ်တဒုအံၤဒီး ပှၤသိတဒုဒု ဘၣ်ဒီးယမ့ၢ်မၤလၢသိဒုကကဲးဒိၣ်န့ၣ်နၤ. ဘၣ်မနုၤဃိလဲၣ် တၢ်လၢသိအံၤန့ၣ် နမ့ၢ်ဘုၣ်အီၤန့ၣ် အဆူၣ်မ့ၢ်ထီၣ်န့ၣ် နဘျၣ်န့ၢ်ဆူၣ်ဘျီန့ၣ်န့ၣ် နဆါဆူၣ်န့ၢ်နၤဧၢ. ဖိၣ်ဃဲဖးဒိၣ်ခိၣ်န့ၣ် ဆိကမိၣ်လီၤလၢသးပူၤ တၢ်ယမ့ၢ်ထီၣ်လဲယကသ့ၣ်ဒီးပှၤသိတဒုဒု ယမ့ၢ်က့ၤဘုၣ်သိန့ၣ် ယသိအဆူၣ်မ့ၢ်ထီၣ်မ့ၢ်ထီန့ၣ် ယကဆါဘၣ်အဆူၣ်ဒီး ယကန့ၢ်စ့ဒီဒူၣ်လီၤ တၢ်လၢသိအဆူၣ်အပှ့ၤဒိၣ်မး. ပှၤဖိၣ်ဃဲဖးဒိၣ်ခိၣ်န့ၣ် ဆိကမိၣ်လီၤဝဲဒၣ်လၢန့ၣ်တကွဲးနၤဧၢ. ဒီးဖဲန့ၣ်ဘျီန့ၣ် သိကစၢ်တဂၤန့ၣ် အီၤဒုစံးဝဲဒၣ်ဖိၣ်ဃဲဖးဒိၣ်ခိၣ်န့ၣ်, ဒီးခွါနတၢ်အံၤ နလဲကဲဧါနၤ, နလဲမ့ၢ်ကဲဒီးလဲ, နလဲမ့ၢ်တကဲဘၣ်ဒီး နလိၣ်လဲဘၣ်, တမ့ၢ်ယမၢန့ၢ်ဆူၣ်နၤယဲဘၣ်. ဒီးဖိၣ်ဃဲဖးဒိၣ်ခိၣ်အီၤဒုကနၣ်ဒံကနၣ်ကဒါ တၢ်ကဲဘၣ်အီၤလၢကလဲက့ၤကသ့ၣ်တဒုန့ၣ်ဒီး ပှၤသိတဒုန့ၣ်နၤ. ဒွးဝဲဒၣ်လၢမ့ၢ်လဲသိတဒုန့ၣ်ဒု မ့ၢ်က့ၤဘုၣ်သိဒု ကဘၣ်ကဲထီၣ် တၢ်လၢသိဆူၣ်အံၤန့ၣ် ပှ့ၤဒိၣ်မး. ဖဲညါန့ၣ်ဘျီန့ၣ် ဖိၣ်ဃဲဖးဒိၣ်ခိၣ်န့ၣ် တဲန့ၢ်ဘၣ်ဝဲဒၣ်ပှၤသိကစၢ်တဂၤန့ၣ်, အၢဒီးခွါ, အဝဲဒီးနမ့ၢ်လဲနသိဒီးယကသ့ၣ်ဒီးလဲယၤ, ယၤနာ်က့သ့ၣ်ယလဲကဲ, လၢနၤမ့ၢ်နလဲကဲဧါ. ဒီးသိကစၢ်ရၤန့ၣ်ဟီဒုဒီး တဲဘၣ်န့ၢ်ဖိၣ်ဃဲဖးဒိၣ်ခိၣ်န့ၣ်, ဒီးနလဲၤမ့ၢ်ကဲန့ၣ် ယလဲၤကဲလဲၣ်, လိၣ်ဝဲလဲၣ် ကသ့ၣ်ဒီးသိဒု မၤလၢကသ့ၣ်ဒီး ဝဲဒၣ်ပကဒၢးလၢကသ့ၣ်ဧါနၤ. ပှၢ်ဖဲန့ၣ်ဘျီန့ၣ် ဖိၣ်ဃဲဖးဒိၣ်ခိၣ်န့ၣ် ထီတလဲဒီးအကသ့ၣ်တဒုန့ၣ်ဒီး ပှၤသိဒီးလံနၤ. ဖဲန့ၣ်ဘျီန့ၣ် သိကစၢ်ရၤန့ၣ် မူၤလီၤဝဲဒၣ်ဖးဒိၣ်ခိၣ်ကသ့ၣ်လီၤ ဒၢးလီၤဝဲဒၣ်ဖးဒိၣ်ခိၣ်ကသ့ၣ်လီၤဖျိးဘျၢနၤ, က့ၤလၢဟံၣ်ဃီ. မ့မ့ၢ်လၢဖိၣ်ဃဲဖးဒိၣ်ခိၣ်ဒီး တဖျဲညါန့ၣ် ဒုးန့ၢ်လၢပှၤသိတဒုဒု ဒၢးတသ့လၢၤဘၣ်နၤ, တဖျဲညါန့ၣ် ဘၣ်မူၤလီၤဝဲဒၣ်ပှၤသိတဒုန့ၣ်, ဝဲမူၤလီၤဝဲဒၣ်ဒီးပှၤသိတဒုဘျီဒီး ဝဲဖျီနီၤ, ဖျီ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 ဒီး ဝဲစဲးလဲၤဒီးတတီၤလီၤ လဲၤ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 ဘျီဒုန့ၣ် တိဝဲဒၣ်လၢ ပှၤဟးကၠီၤဒီး ဆီတဂၤနီၤ. တိဝဲဒၣ်လၢဆီကစၢ်တဂၤန့ၣ် ဟးကၠီၤဒီးဆီမိၢ်ပှၢ်တဘ့ၣ် ဆီဖါတဘ့ၣ်, ကၠီၤဝဲဒၣ်ဆီခံဘ့ၣ်နၤ. ဒီးဖဲန့ၣ်ဘျီန့ၣ် ဆီကစၢ်တဂၤန့ၣ် စံးဝဲဒၣ် ဖိၣ်ဃဲဖးဒိၣ်ခိၣ်န့ၣ်, ဝဲခွါ, ဒီးဖီလီၤနတၢ်အံၤ နမၤတၢ်သိတဒုမ့ၢ် နကမၤညီတုၤဖးယံၤဧါ. ဒီးဖိၣ်ဃဲဖးဒိၣ်ခိၣ်အီၤဒုးတဲဘၣ်န့ၢ်ဝဲဒၣ် ပှၤဟဲကၠီၤဒီးဆီကစၢ်တဂၤန့ၣ်, ဒီးသ့ၣ်ညါဘၣ်အံၤခွါ, ဒီးယဆိကမိၣ်သးမ့ၢ် ယကလဲၤဝဲလၢဝ့ၢ်ပူၤမ့ၢ် ယကလဲၤဃုကိးဆါဘၣ်မ့ၢ်ပှၤပှ့ၤသိဆူၣ်အိၣ်နီတဂၤဂၤယၤ, ယကလဲၤကၠီၤဆါဘၣ်ယသိဆူၣ်ဒံး, ယသိတဒုအဆူၣ်အိၣ်ပှဲၤတီဒီး ဒီးဆီကစၢ်တဂၤန့ၣ်အီၤဒုး တဲဘၣ်န့ၢ်ဝဲဒၣ်ဖိၣ်ဃဲဖးဒိၣ်ခိၣ်န့ၣ်, ဒီးခွါရၤအဝဲ နမ့ၢ်ကလဲၤကၠီၤဆါလၢဝ့ၢ်ပူၤတူၢ်တူၢ်, နလဲနသိတဒုဒီးယဆီခံဘ့ၣ် နလဲတကဲဧါ. ဒီးဖိၣ်ဃဲဖးဒိၣ်ခိၣ်အီၤဒုးတဲန့ၢ်အီၤ ဒီးသ့ၣ်ညါခွါ, ဒီးမ့ၢ်ဘၣ်လဲမ့ၢ်လဲကဲယၤနတၢ်အံၤ, သိတဒုဒီးဆီခံဘ့ၣ်ဒီး ဒီးဆီကစၢ်တဂၤန့ၣ်အီၤဒုးတဲဘၣ်န့ၢ်ဖိၣ်ဃဲဖးဒိၣ်ခိၣ်န့ၣ်, အါ, ယဆီခံဘ့ၣ်အံၤကနၤလီၤ. ယဆီဖါတဘ့ၣ်သံၣ်ဖှံကနၤလီၤနၤခွါ, သံၣ်တဖှံနၢၤမးမးလီၤ. ဘျီယဆီမိၢ်တဘ့ၣ်နာ်က့သ့ၣ် အဒံၣ်န့ၣ် တနံၤန့ၣ်တဖျၢၣ်ပိၢ်မးလီၤ. တနံၤတဖျၢၣ် တနံၤတဖျၢၣ် ဘၣ်တနံၤန့ၣ်န့ၢ်ခံဖျၢၣ်ညါ. ယဆီမိၢ်တဘ့ၣ်ဒံၣ်အါမး ဒံၣ်ပိၢ်မးလီၤ, တနံၤတဖျၢၣ်န့ၣ် စှၤကတၢၢ်လီၤ. အါတက့ၢ်ဒံၣ်တနံၤခံဖျၢၣ်ဘၣ်ဘျီဘျီန့ၣ် ဒီးဖဲန့ၣ်ဘျီန့ၣ် ဖိၣ်ဃဲဖးဒိၣ်ခိၣ်အီၤဒုးကနၣ်ဒံကနၣ်ဒါအါ, တၢ်ယမ့ၢ်ထီတလဲက့ၤယသိဒီးပှၤဆီဒုးဘၣ်ဒီးကကဲနၤ, ယမ့ၢ်န့ၢ်က့ၤလၢဆီဒုး ဆီမိၢ်ပှၢ်တဘ့ၣ်မ့ၢ်ဒံၣ်လီၤတနံၤတဖျၢၣ်ခံဖျၢၣ်န့ၣ်, အဒံၣ်မ့ၢ်အါထီၣ်အါထီၣ်လီၤန့ၣ် ယလဲၤဆါယကန့ၢ်က့ဒံး, ဒီးဆီဖါတဘ့ၣ်ဒီးသံၣ်တဖှံဂ့ၤအဃိသတးန့ၣ်ဒုး ယမ့ၢ်ဟးဟ့ၣ်ဒုးသံၣ်တဖှံဆီဒုး ယမ့ၢ်နၢၤဒုးယကန့ၢ်က့မးမးလီၤ. ပှၢ်ဖိၣ်ဃဲဖးဒိၣ်ခိၣ်န့ၣ် ဆိကမိၣ်ကဒီးလံန့ၣ်ကွဲးဒီးနၤနီၤ. ပှၢ်ဖိၣ်ဃဲဖးဒိၣ်ခိၣ်န့ၣ် ဆိကမိၣ်လီၤဝဲဒၣ်လၢသးပူၤမ့ၢ်က့ၤကၠီၤလၢဆီမိၢ်ဒီး ဆီဒံၣ်ကအါထီၣ် ဘျီဒီးကန့ၢ်အါလီၤဒီးဆီဖါတဘ့ၣ်, ဆီဖါတဘ့ၣ်အီၤဒီးသံၣ်တဖှံ ဖျဲးပၠးသံၣ်တဖှံနၢၤမးမးဒီး မ့ၢ်ဟဲဒုးသံၣ်တဖှံဒုးကန့ၢ်ဒီးက့ဖဲန့ၣ်မးမးလီၤနၤ. ပှၢ်ဖိၣ်ဃဲဖးဒိၣ်ခိၣ်န့ၣ် ခိၣ်နူာ်ပူၤဒုးစံးဘှါယံၤဟဲထီၣ်ဒိၣ်ထီၣ်မးဒိၣ်ထီၣ်လီၤနၤနီၤ. သနာ်က့ဟီဒုးစးထီၣ်လၢကျီန့ၣ် လဲတဆီဝံၤတဆီ န့ၢ်က့ၤကသ့ၣ်န့ၢ်က့ၤသိယံၤကန့ၢ်က့ၤလၢဆီ, ဆိကမိၣ်နာ်က့သ့ၣ် ပှၢ်ဖိၣ်ဃဲဖးဒိၣ်ခိၣ်ဒွးထူဆါဘၣ်. ဒီးဖဲန့ၣ်ဘျီန့ၣ် ဖိၣ်ဃဲဖးဒိၣ်ခိၣ်န့ၣ် တဲန့ၢ်ဝဲဒၣ်ပှၤဆီကစၢ်န့ၣ်, ဒီး နမ့ၢ်လဲဒီးလဲယၤခွါ, သနာ်က့အီၤဒုးဒီး နလဲမ့ၢ်ကဲဒီးလဲယၤနာ်က့သ့ၣ်ဒုး ယလဲကဲလီၤ ဘၣ်နီတမံၤဘၣ်. ဒီးဖဲန့ၣ်ဘျီန့ၣ်ဒီး ပှၤဆီကစၢ်န့ၣ်ဒီး တဲန့ၢ်ဖိၣ်ဃဲဖးဒိၣ်ခိၣ်န့ၣ် အၢယၤ, နမ့ၢ်လဲဒီးလဲယၤနာ်က့သ့ၣ် ယလဲကဲ, ယဆီခံဘ့ၣ်ဒီးသိတဒုဒုး ယလဲကဲဝဲသ့ၣ်, ယကဟ့ၣ်ဒုးနၤယဆီခံဘ့ၣ်, ဟ့ၣ်ဒုးယၤနသိတဒုန့ၣ်. ပှၢ်ဖဲန့ၣ်ဘျီန့ၣ် ဖိၣ်ဃဲဖးဒိၣ်ခိၣ်နာ်က့သ့ၣ်ဒီး ပှၤတဲဒီးနၢ်ညီအံၤလီၤဒီး ဖိၣ်ဃဲဖးဒိၣ်ခိၣ်န့ၣ် ဟ့ၣ်လီၤက့ၤဝဲဒၣ်ပှၤဆီကစၢ်တၢ်န့ၣ်လၢအသိတဒု. ဖဲန့ၣ် ဖိၣ်ဃဲဖးဒိၣ်ခိၣ်န့ၣ် ကၠီၤလီၤဝဲဒၣ်ပှၤဆီမိၢ်တဘ့ၣ်ဆီဖါတဘ့ၣ်ဖျိးဘျၢဖဲညါန့ၣ်ဒုး ဖိၣ်ဃဲဖးဒိၣ်ခိၣ်ကၠီၤလီၤဝဲဒၣ်ဒီးပှၤဆီမိၢ်တဘ့ၣ်ဆီဖါတဘ့ၣ်လီၤဒီး အဝဲစဲးလဲၤလီၤလံနီၤ. အဝဲလဲၤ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 လီၤန့ၣ်နီၤ တၢ်ပကတဲတုၤလီၤလၢမုၢ်ဃ့ၢ်မုၢ်လီၤဘၣ်လီၤဒီး ဖိၣ်ဃဲဖးဒိၣ်ခိၣ်န့ၣ် တူၢ်ဘၣ်ပလၢၢ်ဘၣ်ဝဲဒီးလၢဟၢဖၢလီၤဘဲလီၤလံနီၤ. တဖျဲညါန့ၣ် ဟၢဖၢန့ၣ်ကလီၤသီၣ်မးကြီကြီကြီ ဟၢဖၢလီၤဘဲလံနီၤ မုၢ်လီၤဘၣ်လီၤ တၢ်မုၢ်ဘၣ်တနံၤမုၢ်လံဒီး ဒီးဖဲန့ၣ်ဘျီန့ၣ် ဖိၣ်ဃဲဖးဒိၣ်ခိၣ်န့ၣ် လဲၤတုၤဝဲဒၣ်လၢ ဝ့ၢ်တဖျၢၣ်ပူၤဘျီန့ၣ် လဲၤတိဝဲဒၣ်လၢ သထ့ဖးဒိၣ်အဆဲးဆါဝဲဒၣ်တၢ်အီၣ်ကျးဖးဒိၣ်တဖျၢၣ်နၤနီၤ. ဆါညါမ့ၢ်တၢ်ကူတၢ်ကၤ ဆါညါမ့ၢ်မီတီကူမီတီကါ မ့ၢ်တၢ်မနုၤလဲၣ် အိၣ်ဆိးပြးလၢဝ့ၢ်ပူၤယါန့ၣ် ဆါဒီးတၢ်အီၣ်တၢ်အီဒီဒူၣ်ဒီထၢ. ဒီးဖဲန့ၣ်ဘျီန့ၣ် ဖိၣ်ဃဲဖးဒိၣ်ခိၣ်န့ၣ် လဲၤတုၤဝဲဒၣ်လၢပှၤဆဲးဖးဒိၣ်ဘျီန့ၣ်န့ၣ် ဖိၣ်ဃဲဖးဒိၣ်ခိၣ်န့ၣ် လဲၤတဲန့ၢ်ဒၣ်ပှၤဆဲးကစၢ်န့ၣ်, ပှၢ်ခွါ ဝံသးစူၤ နၤခဲကနံၣ်ဒုး ယဟးဒီတနံၤညါဒုး ယဘၣ်သးအီၣ်မးသးဒၣ်လဲာ်နီၤ. ဒီးပှၤဆဲးကစၢ်သထ့ကစၢ်ဒုးဒီး တဲဘၣ်န့ၢ်ဝဲဒၣ်ဖိၣ်ဃဲဖးဒိၣ်ခိၣ်န့ၣ်, ဒီးနတၢ်အံၤနကဟဲအီၣ်ဒၣ်လၢယဆဲးဒီးနစံးပာ်အီၤ. ဖိၣ်ဃဲဖးဒိၣ်ခိၣ်အီၤဒုး တဲဘၣ်န့ၢ်သထ့ဆဲးကစၢ်န့ၣ်, ဒီးယစံးတပာ်နီတဘျီဝဲလဲၣ်, တၢ်အံၤယဟးဒၣ်တနံၤညါဒီတနံၤ ယဟးလူၤကိးဆါဝဲဒၣ် ယကျီၢ်မိၢ်တဒုန့ၣ်န့ၣ် ဟဲလၢကျဲဒီးထီလဲဒီး ပှၤကညီကသံၣ် ကသံၣ်လီၤထီလဲဒီးသိ, သးန့ၢ်သိတဒုဝံၤဒီး သးဟဲဆီတလဲဒီးဆီခံဘ့ၣ်, အဃိန့ၣ် ယစ့တပာ်နီတဘၣ် ယတၢ်အံၤအိၣ်ဝဲဆီခံဘ့ၣ်အံၤန့ၣ်, ဒီးဖဲန့ၣ်ဘျီဒုန့ၣ်န့ၣ်နီၤ, အဝဲဒၣ်စဲကစၢ်ဒုတဲန့ၢ်အီၤ, ဒီးနတၢ်န့ၣ် နမ့ၢ်ဟဲအီၣ်ခီလီၤယ တၢ်အီၣ်ဒု ယဟ့ၣ်ဒုနၤကဲဝဲလဲၣ်, နကဘၣ်ဟ့ၣ်ဒုယၤနဆီသၢ. ဒီးဖိၣ်ဃဲဖးဒိၣ်ခိၣ်အီၤဒုတဲန့ၢ်အီၤဒီး, နမ့ၢ်ဟံးယဆီဒီးဟံးယၤ, နမ့ၢ်ဟ့ၣ်ဒုးအီၣ်ယၤတၢ်အီၣ်န့ၣ်ကဲလီၤ, နမ့ၢ်ဟ့ၣ်ဒုးအီၣ်ယၤတၢ်အီၣ်တပစးန့ၣ် ယသးမုာ်လီၤမး. ဒီးဖဲန့ၣ်ဘျီဒုန့ၣ်န့ၣ်, အဝဲဒၣ်စဲကစၢ်သထ့ဖးဒိၣ်တဂၤန့ၣ်, တဲဘၣ်န့ၢ်ဝဲဒၣ်ဖိၣ်ဃဲဖးဒိၣ်ခိၣ်န့ၣ်, မ့မ့ၢ်ကန့ၣ်ဟီန့ၣ်ဒီး နမ့ၢ်အီၣ်ယတၢ်အီၣ်ဒု ယကဟ့ၣ်ဒုးနၤတၢ်အီၣ်, တၢ်မ့ၢ်ဟီဒု နဘၣ်ဟ့ၣ်ဒုးယၤနဆီခံဘ့ၣ်န့ၣ် နဘၣ်ထီတလဲ. နမ့ၢ်တဟ့ၣ်ဒုးယၤဆီဘၣ်ဒု ယတဟ့ၣ်ဒုးနၤတၢ်အီၣ်ဘၣ်, တၢ်နစ့တအိၣ်နီတဘးဒီး နမ့ၢ်တပှ့ၤအီၣ်ယတၢ်ဘၣ်ဒု ယဟ့ၣ်ဒုးအီၣ်နၤလၢယတၢ်အီၣ်တကဲဘၣ်. ဖိၣ်ဃဲဖးဒိၣ်ခိၣ်အီၤဒုတဲဘၣ်န့ၢ်ဝဲဒၣ်သထ့တဂၤန့ၣ်န့ၣ်, နမ့ၢ်ဟ့ၣ်ဒုးအီၣ်ယၤတၢ်အီၣ်န့ၣ်ကဲလီၤ. ယမ့ၢ်န့ၢ်ဘၣ်တၢ်အီၣ်န့ၣ်ကဲလီၤ ယသးမုာ်လီၤ. နမ့ၢ်မၢယဟ့ၣ်လီၤနၤဆီခံဘ့ၣ်န့ၣ် ယကဟ့ၣ်လီၤနၤဒၣ်ဝဲ. ဒီးဖဲန့ၣ်ဘျီဒုန့ၣ်န့ၣ်, အဝဲဒၣ်ဆဲကစၢ်ပကတဲသထ့တဂၤန့ၣ် မၤန့ၢ်ဝဲဒၣ်ဖိၣ်ဃဲဖးဒိၣ်ခိၣ်တၢ်အီၣ်န့ၣ်နီၤ, ကတဲာ်ကတီၤန့ၢ်ဝဲဒၣ်ဖိၣ်ဃဲဖးဒိၣ်ခိၣ်လၢတၢ်အီၣ်တၢ်အီလၢကသူဟီၣ်ဘီၣ်ဝံၣ်ဝံၣ်ဘဲဘဲဒီးတၢ်ဆၢထံ, ဒီးတၢ်ထံ, တၢ်ဆၢထံမနုၤမတၤလၢလၢပှဲၤပှဲၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ် ဖိၣ်ဃဲဖးဒိၣ်ခိၣ်န့ၣ် တုၤလၢပှၤကတဲာ်ကတီၤန့ၢ်အတၢ်အီၣ်မနုၤမတၤဝံၤဘျီဒုန့ၣ်န့ၣ် ဖိၣ်ဃဲဖးဒိၣ်ခိၣ်ဆ့ၣ်နီၤအီၣ်ဝဲဒၣ်အါယၤပၢ်ယၤယၤနီၤ တဖျဲယၤန့ၣ်ဒု ဒီးဖဲလၢဖိၣ်ဃဲဖးဒိၣ်ခိၣ်ဆ့ၣ်နီၤအီၣ်ဝဲဒၣ်လၢသထ့တဂၤန့ၣ် အဆၢဆၢကတီၢ်န့ၣ်န့ၣ်, သထ့တဂၤန့ၣ်န့ၣ် စံးဝဲဒၣ်ဖိၣ်ဃဲဖးဒိၣ်ခိၣ်န့ၣ်, ဒီးအဝဲ ဖိဒိၣ်ခွါဒီးနတၢ်အံၤ နတဲလၢနဟဲကိးဆါနကျီၢ်မိၢ်, နဟဲဆါနကျီၢ်မိၢ်ဝံၤဒီး နဟဲဆီတလဲက့ၤဒီးကသံၣ်တဒု, နဆီတလဲကသံၣ်တဒု နဟဲဆီတလဲဒီးလၢသိတဒု နတၢ်န့ၣ်တတီၤတတီၤတတီၤ နတၢ်အံၤ နတၢ်တအိၣ်နီတမံၤလီၤဒီး နတၢ်အံၤ နမိၢ်နပၢ်ကဒူနၤ နတၢ်အံၤ. ဒီးဖိၣ်ဃဲဖးဒိၣ်ခိၣ်အဒုတဲဘၣ်န့ၢ်ဝဲဒၣ်သထ့န့ၣ်, ဒီးယမိၢ်ယပၢ်တအိၣ်ဝဲဖါတံၢ်, ယၤန့ၣ် ယအိၣ်ဒီးယဖံမး, တၢ်လၢယၤန့ၣ် ယကဲဝဲဒၣ်ဖိၣ်ဃဲဖိလီၤ. ဒီးသထ့အီၤဒုတဲန့ၢ်အီၤ, ဒီးနတၢ်န့ၣ် မ့ၢ်နၤဒု နက့ၤတုၤဒု နဖံကဘၣ်အံးန့ၢ်နၤတၢ်, နဟဲဆါကျီၢ်မိၢ်တဒု နဟဲညါတတီၤတတီၤတတီၤ နတၢ်အံၤ နဟဲဆါတုၤလၢကတၢၢ်ဒီး နတန့ၢ်စ့နီတမံၤ တန့ၢ်စ့နီတဘး ဝဲန့ၣ်ဒု နက့ၤတုၤဒု နဖံကဘၣ်အံးန့ၢ်နၤတၢ်. ဒီးဖိၣ်ဃဲဖးဒိၣ်ခိၣ်န့ၣ် တဲန့ၢ်ဝဲဒၣ်သထ့တဂၤန့ၣ်, ယဖံဒုအံးန့ၢ်ယၤဝဲလဲၣ်, ယဖံန့ၣ်အဲၣ်ယၤဒိၣ်ကတၢၢ်, တၢ်လၢယဖံန့ၣ်သးဂ့ၤမး ယဖံန့ၣ်သူၣ်ဂ့ၤသးဝါလီၤ နတသ့ၣ်ညါဘၣ်. ပှၢ်သထ့တဂၤန့ၣ်ဒု တနာ်ဖိၣ်ဃဲဖးဒိၣ်ခိၣ်ဘၣ်နၤ, သထ့တဂၤန့ၣ် တဲန့ၢ်ဝဲဒၣ်ဖိၣ်ဃဲဖးဒိၣ်ခိၣ်န့ၣ်, နတၢ်န့ၣ် ယတနာ်အီၤနၤဘၣ်. နတၢ်အံၤ နဟဲကိးဆါနကျီၢ်မိၢ်လၢလီၢ်ခံကတၢၢ် နတၢ်အိၣ်တ့ၢ်က့ၤနဆီခံဘ့ၣ်ဒီး နဆီခံဘ့ၣ်နဟဲထီၣ်လဲအီၣ်ဒီးယတၢ်အီၣ်, မ့ၢ်နၤဒု နက့ၤတုၤလၢနဟံၣ်ဒု နဖံကဘၣ်အံးန့ၢ်နၤ, နဖံမ့ၢ်တအံးန့ၢ်နၤဘၣ်ဒု ယတနာ်အီၤနၤဘၣ်. တၢ် နဟဲဆါကျီၢ်မိၢ်ဒီတဒု နကက့ၤက့ၤလၢနဟံၣ် နတက့ၤကၠီၤကျိၣ်စ့နီတဘး, နကျီၢ်မိၢ်တဒုန့ၣ် လီၤမၢ်က့ၤဖဲလဲၣ်ဖဲလဲၣ် တသ့ၣ်ညါလၢၤ. နတၢ်န့ၣ်ဒု ယတနာ်အီၤနၤဘၣ်. ဒီးဖဲန့ၣ်လီၤဒီး ဖိၣ်ဃဲဖးဒိၣ်ခိၣ်အီၤဒုတဲန့ၢ်အီၤ, ဒီးနမ့ၢ်တနာ်အီၤယၤဘၣ်န့ၣ် ခိးကွၢ်ဝဲဟီ, နခိးကွၢ်ဝဲအံၤ အဝဲဒၣ်ယ သထ့တဂၤန့ၣ် ဟီဒုတဲန့ၢ်ဖိၣ်ဃဲဖးဒိၣ်ခိၣ်န့ၣ်, ယကခိးကွၢ်ဝဲတထံၣ်, နကတာ်ယၤဟီ နကလီဧါမ့ၢ်ဘူၣ်န့ၣ်. ဒီးသထ့တဂၤန့ၣ် တုၤလၢတဲန့ၢ်ဖိၣ်ဃဲဖးဒိၣ်ခိၣ်လၢနကလီဧါထံၣ်အီၤဒု ပှၢ် ဖိၣ်ဃဲဖးဒိၣ်ခိၣ်နာ်က့ တဲန့ၢ်သထ့ဖးဒိၣ်တဂၤန့ၣ်, လီဧါ နလီမ့ၢ်ဘူၣ် နကလီဒ်လဲၣ်မ့ၢ်လဲၣ် နတဲဘၣ်တထံၣ်. ပှၢ်တဖျဲန့ၣ် သ့ၣ်ခိၣ်ဖးဒိၣ်တဂၤန့ၣ် တဲန့ၢ်ဖိၣ်ဃဲဖးဒိၣ်ခိၣ်န့ၣ်, မ့ၢ်ကဲန့ၣ် နမ့ၢ်က့ၤလၢနဟံၣ်န့ၣ် ယကက့ၤပိာ်နခံ, ယက့ၤပိာ်နခံန့ၣ် နဖံမ့ၢ်အံးန့ၢ်ဘၣ်ဖုးနၤဒု နကဘၣ်ဟဲကဲန့ၢ်ယပျဲၢ်တစိၤတဃၣ်ညါလီၤ. ဖိၣ်ဃဲဖးဒိၣ်ခိၣ်အီၤဒုတဲ လဲၤပိာ်ယခံအီၤ နမ့ၢ်တနာ်ယၤဘၣ်န့ၣ်, နက့ၤလၢ နလဲၤပိာ်ယခံလၢယဟံၣ်န့ၣ် ယဖံမ့ၢ်အံးန့ၢ်ယၤန့ၣ် ယကဟဲကဲန့ၢ်နပျဲၢ်ဒၣ်ဝဲ. နာ်သက့ဟီဒု ယဖံမ့ၢ်တအံးန့ၢ်ယၤဘၣ်ခီဒုန့ၣ် နကမၤဒ်လဲၣ်, ယကဘၣ်မၤက့ၤနၤဒ်လဲၣ်. ဒီးဖဲန့ၣ်ဘျီန့ၣ် သထ့တဂၤန့ၣ်န့ၣ် တဲန့ၢ်ဝဲဒၣ်ဖိၣ်ဃဲဖးဒိၣ်ခိၣ်န့ၣ်, ယက့ၤပိာ်နခံ နဖံမ့ၢ်တအံးန့ၢ်ဘၣ်နၤခီဒုန့ၣ် ယကဟ့ၣ်နၤတၢ်ထူးတၢ်တီၤ, ယကဟ့ၣ်နၤကျိၣ်စ့ထူလွဲဒီးကျီၢ်ပနၢ်ဒီဒူၣ်ဒီထၢ, ကွၢ်လၢနလီၤကီန့ၣ် ယကဟ့ၣ်နၤခဲလၢာ်လီၤ. နကဃ့ယၤမနုၤလဲၣ်. ဒီးဖဲန့ၣ်ဘျီန့ၣ် ဖိၣ်ဃဲဖးဒိၣ်ခိၣ်အီၤဒု ယစဲးလံမ့မ့ၢ်ကန့ၣ်န့ၣ်, ပှၢ်တဖျဲညါန့ၣ် ဟီဒု သထ့ဖးဒိၣ်န့ၣ် တဲန့ၢ်ဝဲဒၣ်ဖိၣ်ဃဲဖးဒိၣ်ခိၣ်န့ၣ်, နၤဝဲဟီဒု နဖံတအံးန့ၢ်နၤဘၣ်ဟီဒု စါကွၢ်သ့ နမ့ၢ်ဧါ, တၢ်နဟဲဆါကျီၢ်မိၢ်ဒီတဒု နတန့ၢ်စ့နီတဘး နမ့ၢ်က့ၤတုၤလၢနဟံၣ်နဖံတထံၣ်စ့နီတဘးဒီး နဖံတအ့န့ၢ်နၤဘၣ်ဒုး စါကွၢ်သၢ ကျီၢ်မဒီတဒုညါ နဟးဆါဝံၤ နဟးမၤနါစိၤ နဟးမၤလီၤမၢ်က့ၤယၤဒုး ခိးကွၢ်တထံၣ်. ဒီးဖဲန့ၣ်ဘျီဒုန့ၣ်န့ၣ် ဖိၣ်ဃဲဖးဒိၣ်ခိၣ်န့ၣ် တဲန့ၢ်ဝဲဒၣ်သထ့တဂၤန့ၣ် အၢ အိၣ်ခိးဆိ, ကဲန့ၣ် အီၣ်မ့ၤမ့ၢ်ဝံၤမး က့ၤပိာ်အခံလၢယဟံၣ်. ပှၤဖဲန့ၣ်ဘျီန့ၣ် ဖိၣ်ဃဲဖးဒိၣ်ခိၣ်န့ၣ် အီၣ်မ့ၤအီထံနီၤ. ဖိၣ်ဃဲဖးဒိၣ်ခိၣ်အီၣ်မ့ၤအီထံမနုၤမတၤဝံၤဘျီန့ၣ်န့ၣ် တဖျဲညါန့ၣ်ဒုး ဖိၣ်ဃဲဖးဒိၣ်ခိၣ်န့ၣ် တဲဘၣ်န့ၢ်ဝဲဒၣ်သထ့တဂၤန့ၣ်, ဖဲလီၤသထ့, နတဲနကလဲၤပိာ်အခံလၢယဟံၣ်မ့ၢ်ဧါ, နအၢၣ်လီၤယၤဝံၤလံနီၤ, နတဲယၤလၢ ယက့ၤလၢယဟံၣ် ယဖံမ့ၢ်အ့န့ၢ်ယၤန့ၣ် ယကဘၣ်ဟဲကဲန့ၢ်နပျဲၢ်, ယဖံမ့ၢ်တအ့န့ၢ်ယၤဘၣ်ခီဒုန့ၣ်န့ၣ် နကဟ့ၣ်ယၤကျိၣ်စ့တၢ်ထူးတၢ်တီၤ ဒီဒူၣ်ဒီထၢ မၤတထံၣ်, ကဲခဲန့ၣ် နလဲၤပိာ်အခံမ့ၢ်ဧါ နတဲ. ပှၤတဖျဲညါန့ၣ် သထ့တဂၤန့ၣ် ကတဲာ်ကတီၤလိာ်သး ကိးလီၤဒီးအခ့အပှၤဒီးအပျဲၢ်လီၤဒီး တဲဘၣ်လိာ်သး ကဲ ပျဲၢ်ဖိသ့ၣ် ပိာ်လီၤအခံ, ခဲကနံၣ်ဒုး ယကလဲၤဝဲဒၣ်လၢ ဖိဒိၣ်ခွါတဂၤအိၣ်ထံၣ် အဝဲတဲယၤလၢ အက့ၤလၢဟံၣ် အဖံမ့ၢ်ဒူအီၤန့ၣ် ကဘၣ်ဟဲက့ၤကဲန့ၢ်ယပျဲၢ်, အဖံမ့ၢ်တဒူအီၤဘၣ်န့ၣ် ယကဟ့ၣ်အီၤလၢတၢ်ထူးတၢ်တီၤ, ပှၤတဂၤအံၤမၤဒၣ်ဝဲထံၣ်အကလီဒီးယၤတပှၢ်တၢၢ်ဧါ. ပှၤတဖျဲညါန့ၣ်ဘျီဒုန့ၣ်န့ၣ် ဖိၣ်ဃဲဖးဒိၣ်ခိၣ်န့ၣ် အီၣ်မ့ၤအီထံမနုၤမတၤဝံၤဘျီဒုန့ၣ် ပိာ်လီၤကျဲလီၤဒီး က့ၤက့ၤလၢဟံၣ်လီၤဒီး သထ့တဂၤန့ၣ် ပိာ်လီၤခံလီၤနၤဒီးပျဲၢ်တဘီၣ်န့ၣ်. ပှၤတဖျဲညါန့ၣ်ဒုး သထ့ဒီးဖးဒိၣ်ခိၣ်လီၤလိာ်သးလံနၤနီၤ. ဒီးဖဲန့ၣ်ဘျီန့ၣ်နီၤ အဝဲဒၣ်ဖိၣ်ဃဲဖးဒိၣ်ခိၣ်န့ၣ် က့ၤတုၤလၢအဟံၣ်ဘျီန့ၣ်န့ၣ်နီၤ သထ့တဂၤန့ၣ်န့ၣ် လဲၤထီၣ်ဝဲဒၣ်လၢဖိၣ်ဃဲဖးဒိၣ်ခိၣ်အဟံၣ်ဖိပူၤဃဲနီၤ. သထ့တဂၤန့ၣ် လဲၤထီၣ်ဝဲဒၣ်လၢဖိၣ်ဃဲဖးဒိၣ်ခိၣ်အဒဲပူၤဘျီဒုန့ၣ်န့ၣ်နီၤ အိၣ်ကနၣ်ဝဲဒၣ်မ့ၢ်ဖိၣ်ဃဲဖးဒိၣ်ခိၣ်အဖံတဂၤန့ၣ် ကအ့န့ၢ်အလိၤထံၣ်ထံၣ်ယၤ. ဒီးတုၤလၢဖိၣ်ဃဲဖးဒိၣ်ခိၣ်တဂၤန့ၣ် က့ၤတုၤလီၤဒုန့ၣ်နီၤ အဖံန့ၣ်စံးဝဲဒၣ်န့ၣ် ဖံလံၤ ဒီးဆူလီၤနတၢ် နဟဲက့ၤမုၢ်ဟါတၢ်ခံးမုၢ်နတၢ်, နလဲၤဆါကျီၢ်တဒုန့ၣ် မ့ၢ်န့ၢ်စ့ဆံးအါလီၤနတၢ်န့ၣ်. ဒီးဖိၣ်ဃဲဖးဒိၣ်ခိၣ်အီၤဒုန့ၣ် တဲဘၣ်န့ၢ်အဖံန့ၣ်, ဖံဧၢနီၤ, ယလဲၤဆါကျီၢ်မိၢ်တဒုန့ၣ်ဒီး ယလဲၤလၢကျဲတီၤလိၤန့ၣ် လၢယလဲၤတိဝဲဒၣ်ပှၤကညီတဂၤမးနီၤ, ယလဲၤတိဝဲဒၣ်လၢအဝဲဒၣ် ပှၤဟဲဒၢးဝဲဒၣ်ဒီးကသ့ၣ်တဂၤမး, ဟဲတဲယၤလၢဒီးမ့ၢ်အဆိကမိၣ်ဝဲဒၣ်လၢ ကလဲဝဲဒၣ်အကသ့ၣ်တဒုန့ၣ်ဒီး ယကျီၢ်မိၢ်တဒုန့ၣ်မး, ယၤဟီဒုဒီးယဆိကမိၣ်သးလၢ အဝဲဒၣ်ကျီၢ်တဒုန့ၣ် ယမ့ၢ်လဲက့ၤဒီးကသ့ၣ်တဒုန့ၣ်န့ၣ် ကကဲဒိၣ်ဒံး, ဘၣ်မနုၤဃိလဲၣ် ကသ့ၣ်တဒုန့ၣ်န့ၣ် ယမ့ၢ်ဟဲက့ၤမၢအီၤလၢထုးအီၣ်သ့ၣ်မုၢ်ခိၣ်ဝၣ်န့ၣ် ကကျၢၤဒံးမး. အဃိသတးန့ၣ်ဒီး ယလဲက့ၤဝဲဒၣ်ဒီးပှၤကသ့ၣ်တဒုန့ၣ်န့ၣ်, ဒီးဖဲန့ၣ်ဘျီန့ၣ် အဖံအီၤဒုတဲန့ၢ်အီၤ, နလဲက့ၤဒီးကသ့ၣ်န့ၣ်မးန့ၣ် အကဲဘျုးဒိၣ်ဒံး, နမ့ၢ်မၢအီၤလၢဟဲက့ၤထုးအီၣ်သ့ၣ်မုၢ်ခိၣ်ဝၣ်ကဒံကဒါန့ၣ်. ဒီးဖဲန့ၣ်ဘျီန့ၣ် ဖိၣ်ဃဲဖးဒိၣ်ခိၣ်န့ၣ်တဲန့ၢ်အဖံန့ၣ်, သနာ်က့အီၤန့ၣ် ဖံအတဝံၤဒံးဘၣ် ယတဲနၤတၢ်န့ၣ်, အအိၣ်တီၢ်ဒံးမး. ဘၣ်မနုၤဃိလဲၣ် တုၤလၢပှၤဟ့ၣ်ဒုးယၤကသ့ၣ်တဒုန့ၣ်ဝံၤဘျီဒုန့ၣ်န့ၣ်, ယလဲၤလၢတၢ်မဲာ်ညါန့ၣ် ယလဲၤစဲးလဲဒီးလၢ အဝဲဒၣ်ယတိလိာ်သးဒီးပှၤဟဲမူၤဝဲဒၣ်သိတဂၤမး. ပှၤတဂၤန့ၣ်န့ၣ် ဟဲမူၤဒီးအသိတဒုလီၤန့ၣ်ဒီး အတဲကဒံတဲကဒါဒီး ယလဲၤက့ၤဝဲဒၣ်ယကသ့ၣ်တဒုန့ၣ်ဒီးပှၤသိတဒုန့ၣ်, ယဆိကမိၣ်သးလၢယမ့ၢ်လဲၤဝဲဒၣ်ကသ့ၣ်တဒုန့ၣ်ဒီးသိဟီန့ၣ်န့ၣ် တၢ်လၢသိအီၤန့ၣ် အဆူၣ်အပှ့ၤဒိၣ်မးဖံ. အဃိန့ၣ်ဒီး ယမ့ၢ်လဲၤက့ၤဝဲဒၣ်ယကသ့ၣ်တဒုန့ၣ်ဒီးပှၤသိတဒုန့ၣ်ဟီဒုန့ၣ် ယဆိကမိၣ်သး ယမ့ၢ်ဟဲက့ၤဘုၣ်ဝဲဒၣ်သိတဒုန့ၣ်ဟီဒီး ယမ့ၢ်ရ့းန့ၢ်က့ၤသိဆူၣ်န့ၣ် ကဆါန့ၣ် ကန့ၢ်စ့ဒီဒူၣ်မး. အဃိန့ၣ် ယလဲၤက့ၤဝဲဒၣ်ယကသ့ၣ်တဒုန့ၣ်ဒီးပှၤသိန့ၣ်, ဖဲန့ၣ်ဘျီန့ၣ်ဒီး ဖိၣ်ဃဲဖးဒိၣ်ခိၣ်န့ၣ် အဖံအီၤဒုတဲန့ၢ်အီၤ, ဒီး ဖံလံၤရၤ အဝဲမၤလၢသိန့ၣ်မးန့ၣ် ဘီဒံး နကွၢ်ဘၣ်ဘီဒံး, နမ့ၢ်ရ့းက့ၤအဆူၣ်န့ၣ် နဆါန့ၣ် နကန့ၢ်စ့ဒီဒူၣ်ဒံး. ဒီးဖဲန့ၣ်ဘျီန့ၣ် ဖိၣ်ဃဲဖးဒိၣ်ခိၣ်န့ၣ်တဲကဒီးဖံဒီး, ဖံသနာ်က့သ့ၣ်ဟီဒုဒီး ဖဲယလဲၤက့ၤဝဲဒၣ်ယကသ့ၣ်တဒုန့ၣ်ဒီးပှၤသိဝံၤဘျီန့ၣ်န့ၣ်, ယစဲးလဲၤလၢတၢ်မဲာ်ညါဘျီန့ၣ်န့ၣ်, ယတိဒီးပှၤဟးကၠီၤဒီးဆီခံဂၤ ဒီးဖဲန့ၣ်ဘျီဒီး ပတဲဒ်တဲသကိးဒၣ်တဲဒ်တဲကဒါဒီး အဝဲဃ့လဲယၤလၢအဆီခံဘ့ၣ်ဒီးအသိတဒုဘျီဒီး, အဝဲယလဲၤက့ၤဝဲဒၣ်ယသိတဒုန့ၣ်ဒီးအဆီခံဘ့ၣ်န့ၣ်, ဒီးယဆိကမိၣ်သးလၢယမ့ၢ်န့ၢ်အဆီခံဘ့ၣ်န့ၣ်ဟီဒီး ပဟဲက့ၤဘုၣ်ဆီဒီး, ဆီဒီးပဘုၣ်လီၤဒီးအဒံၣ်ယၤ, မ့ၢ်ဒံၣ်လီၤဒီးပကအီၣ်ဘၣ်အဒံၣ်လီၤဒီးပကဆါက့ၤမး, ယဆိကမိၣ်သးဒီး အဆီဒီးအမိၢ်တဘ့ၣ်ဖးတဘ့ၣ်ဒီးလၢခံလီၤဒီး ပဆီမ့ၢ်ပှၢ်ထီၣ်ပှၢ်ထီၣ်အါထီၣ်အါထီၣ်လၢပကဘုၣ်ဆါဆီယါန့ၣ်မး. ဒီးအဖံအီၤဒုတဲန့ၢ်အီၤ, ဒီးဖံလံၤ နတၢ်ဆိကမိၣ်န့ၣ်ဖးဘၣ်ယၤ, နဆိကမိၣ်တၢ်န့ၣ် နတၢ်ဆိကမိၣ်န့ၣ် ဖးဖျဲးညါ. အဃိသတးန့ၣ်န့ၣ် တၢ်ဘျုးလီၤဖံလံၤ လၢနတၢ်ဆိကမိၣ်န့ၣ် နဆိကမိၣ်တၢ်ဖးဖျဲးညါ. ဒီးဖဲန့ၣ်ဘျီန့ၣ် ဖိၣ်ဃဲဖးဒိၣ်ခိၣ်န့ၣ်တဲကဒီးအဖံဒီး, ဒီးဖံတၢ်ဝဲဒၣ်ဒီးတုၤလၢယဆီတလဲက့ၤဝဲဒၣ်ယသိတဒုန့ၣ်ဒီးဆီခံဘ့ၣ်ဘျီန့ၣ်ယါနီၤ, ယလဲၤဝဲဒၣ်လၢ သထ့တဂၤန့ၣ် အဟံၣ်လၢတၢ်လီၢ်တတီၤလီၤဒီး ဖဲန့ၣ်ဒီးဘၣ်လၢယလီၤဘဲယဘၣ်သးအီၣ်သးတၢ်အံၤမး, ယကိးတကဲလၢၤဘၣ်ဒီး ယစံၣ်အီၤဒီးတအိၣ်နီတဘးအံၤဘၣ်. အဃိသတးန့ၣ်ဒီး ယဃ့ထီတလဲက့ၤဝဲဒၣ်တၢ်အီၣ်တပစးဒီးယဆီခံဘ့ၣ်န့ၣ်န့ၣ်. အဃိသတးန့ၣ်ဒီး ခဲန့ၣ်ဒုး အဝဲဒၣ်ယဆီခံဘ့ၣ်န့ၣ်ဒုးတအိၣ်လၢၤဘၣ်. ယန့ၢ်က့ၤဝဲဒၣ်တၢ်အီၣ်တပစးဒီးဆီခံဘ့ၣ်န့ၣ်န့ၣ် ယထီတလဲက့ၤဝဲဒၣ်ယဆီမိၢ်တဘ့ၣ်ဖါတဘ့ၣ်ဒီးတၢ်အီၣ်တပစးမးနီၤ. အခဲန့ၣ်ဟီဒီးပှၤလၢ ဟဲက့ၤပိာ်ဝဲဒၣ်ယခံခံဂၤန့ၣ်န့ၣ်ဒီး ခဲန့ၣ်မ့ၢ်ဝဲဒၣ်သထ့ကစၢ်လၢယလဲၤဆီတလဲဝဲဒၣ် ယဆီခံဘ့ၣ်န့ၣ်ဒီးတၢ်အီၣ်တပစးန့ၣ် ဟဲက့ၤပိာ်ယခံမးခဲန့ၣ်. ဒီးဖဲန့ၣ်ဘျီန့ၣ် ဖိၣ်ဃဲဖိအဖံန့ၣ် တဲဘၣ်န့ၢ်ဝဲဒၣ်ဖိၣ်ဃဲဖးဒိၣ်ခိၣ်န့ၣ်, ဖံလံၤဧၢ, ဒီးနတၢ်န့ၣ် ကိးညါဒံးလၢနဟဲက့ၤဘၣ်လၢဟံၣ်ဂ့ၤဂ့ၤဝါဝါမး, နဟးလၢကျဲတတီၤဘၣ်တတီၤ တတီၤဘၣ်တတီၤန့ၣ်ဒီး ပှၤတမၤဒၢၣ်မၤလီၤနၤဘၣ်. ဒီးနဟဲက့ၤဘၣ်က့ၤတုၤဝဲဒၣ်လၢဟံၣ်ဂ့ၤဂ့ၤဝါဝါအဃိန့ၣ် ပဘၣ်စံးဘျုးဒိၣ်မးနီၤ. ဒီးဖဲန့ၣ်ဘျီန့ၣ်နီၤ သထ့သ့ၣ်ခိၣ်ဖးဒိၣ်တဂၤန့ၣ် ကနၣ်ဝဲဒၣ်ဖိၣ်ဃဲဖိဒီးဖံခံဂၤအံၤဒီး အတၢ်တအ့ၣ်လီၤဝါလီၤသးလီၤမးနီၤ. အသုဒီဖံလံၤခံဂၤအံၤ အိၣ်ဒီးအဲၣ်လိာ်သး ကွံလိာ်သး တအ့န့ၢ်လိာ်သးမးလဲၣ်နီၤ. ဒီးဖိၣ်ဃဲဖိအီၤဒုးန့ၣ်န့ၣ်နီၤ ကွၢ်ကျ့ၣ်ဝဲဒၣ်ဘျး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 နီၤ. ဒီးဖဲန့ၣ်ဘျီန့ၣ်နီၤ သထ့ဖးဒိၣ်တဂၤန့ၣ် ထံၣ်ဝဲဒၣ်လၢ ဖိၣ်ဃဲဖိအဖံန့ၣ် တအ့န့ၢ်ဝဲဒၣ်ဖိၣ်ဃဲဖိနီတစဲးဘၣ်နီၤ. ဖိၣ်ဃဲဖိတဲပၠးဝဲဒၣ်လၢတၢ်ဂ့ၢ်တဆီတဆီလၢ အလဲၤဆါကျီၢ်ကါအံၤကါဘၣ်တဆီတဆီ တဲပၠးဝဲဒၣ်အဖံလၢတၢ်ဂ့ၢ်တၢ်ကျိၤကအံၤကါဘၣ်နာ်က့သ့ၣ်န့ၣ် အဖံန့ၣ်တအ့န့ၢ်အီၤဘၣ်နီၤ. ဒီးဖဲန့ၣ်ဘျီဒုးန့ၣ်န့ၣ်နီၤ ဖိၣ်ဃဲဖိန့ၣ် တဲန့ၢ်ဝဲဒၣ်သထ့ပှၤဒိၣ်ကျိၣ်ဒိၣ်စ့တဂၤန့ၣ်, အအံၤနထံၣ်ဧါ, နတဲယၤလၢ ယမ့ၢ်ဟဲက့ၤန့ၣ် ယဖံကအ့န့ၢ်ယၤ ယဖံကဒူယၤကအံၤကါဘၣ်မ့ၢ်ဧါ. ခဲန့ၣ်ဒုးနထံၣ်လံမ့ၢ်ဧါ ယဖံတအ့န့ၢ်ယၤဘၣ်. နလီယၤလၢယဖံမ့ၢ်အ့န့ၢ်ယၤန့ၣ် ယကဘၣ်လဲၤကဲန့ၢ်နပျဲၢ်. ယဖံမ့ၢ်တအ့န့ၢ်ယၤဘၣ်န့ၣ်န့ၣ် နတဲလၢနကဟ့ၣ်ယၤတၢ်ထူးတၢ်တီၤလၢကျိၣ်လၢစ့ဒီဒူၣ်ဒီထၢကအံၤကါဘၣ်ခဲအံၤဒုး နတၢ်အၢၣ်လီၤဒီးနကစၢ်ဒုး နကဘၣ်ဟ့ၣ်ယၤကျိၣ်စ့တၢ်ထူးတၢ်တီၤလံဒီး ဖဲန့ၣ်ဘျီန့ၣ်န့ၣ်နီၤ ဖိၣ်ဃဲဖိဒီးအဖံအီၤဒုးဒီးကနၣ်ဝဲဒၣ်ဒီးတၢ်အံၤကါလီၤ. ဖိၣ်ဃဲဖးဒိၣ်ခိၣ်အဖံဒီးတယာ်တၢ်ခိၣ်တၢ်ခံတဘၣ်လီၤနီၤ. ဒီးဖဲန့ၣ်ဘျီဒုးန့ၣ်န့ၣ်နီၤ သထ့ဖးဒိၣ်တဂၤန့ၣ်ဒီး ပှၤဒိၣ်ကျိၣ်ဒိၣ်စ့တဂၤန့ၣ် ဒ်အဟ့ၣ်ဝဲဒၣ်တၢ်အၢၣ်လီၤလၢကလီဝဲဒၣ်ဖိၣ်ဃဲဖးဒိၣ်ခိၣ်လၢ ဖိၣ်ဃဲဖးဒိၣ်ခိၣ်အဖံမ့ၢ်အ့န့ၢ်အီၤန့ၣ် ဖိၣ်ဃဲဖးဒိၣ်ခိၣ်ကဘၣ်လဲၤကဲန့ၢ်အပျဲၢ်. ဖိၣ်ဃဲဖးဒိၣ်ခိၣ်အဖံမ့ၢ်တအ့န့ၢ်အီၤဘၣ်ဟီဒုးန့ၣ်န့ၣ် ဖိၣ်ဃဲဖးဒိၣ်ခိၣ်န့ၣ် ကဘၣ်န့ၢ်ဘၣ်ဝဲဒၣ်စ့လၢသထ့တဂၤန့ၣ်အိၣ်, ဒီးကဘၣ်န့ၢ်ဘၣ်ဝဲဒၣ်တၢ်ထူးတၢ်တီၤလၢသထ့တဂၤန့ၣ် ကဘၣ်ဟ့ၣ်အီၤ. ပှၤဖဲန့ၣ်ဘျီန့ၣ်န့ၣ်နီၤ သထ့တဂၤန့ၣ် ဒ်အဝဲတၢ်အၢၣ်လီၤအိၣ်ဝဲဒၣ်လၢ ဖးဒိၣ်ခိၣ်လၢကဘၣ်ဟ့ၣ်ဝဲဒၣ်ဖိၣ်ဃဲဖးဒိၣ်ခိၣ်အကျိၣ်အစ့ ဒ်သိးလၢဖိၣ်ဃဲဖးဒိၣ်ခိၣ်အဖံမ့ၢ်တအ့န့ၢ်ဝဲဒၣ်ဖိၣ်ဃဲဖးဒိၣ်ခိၣ်ဘၣ်န့ၣ်နီၤ အဝဲဒၣ်သထ့တဂၤန့ၣ် ဟ့ၣ်ဝဲဒၣ်တၢ်အၢၣ်လီၤလၢကဟ့ၣ်လီၤဝဲဒၣ်ဖိၣ်ဃဲဖးဒိၣ်ခိၣ်လၢကျိၣ်လၢစ့တၢ်ထူးတၢ်တီၤ ကအံၤကါဘၣ်အဃိသတးန့ၣ်န့ၣ်နီၤ ဒီးဖဲန့ၣ်ဘျီန့ၣ် သထ့တဂၤန့ၣ် ဘၣ်မၤလၢပှဲၤဝဲဒၣ်တၢ်အၢၣ်လီၤဒီးဖိၣ်ဃဲဖးဒိၣ်ခိၣ်န့ၣ်နီၤ. ဒီးဖဲန့ၣ်ဘျီဒုန့ၣ်န့ၣ် အဝဲဒၣ်သထ့တဂၤန့ၣ် တဲဘၣ်န့ၢ်ဝဲဒၣ်ဖိၣ်ဃဲဖးဒိၣ်ခိၣ်န့ၣ်, ကဲ, ခွါမ့မ့ၢ်က ဖိဒိၣ်ခွါမ့မ့ၢ်ကန့ၣ်န့ၣ် နဘၣ်လဲၤပိာ်ယခံလၢယဟံၣ်, ဒီးဖဲန့ၣ်ဘျီဒုန့ၣ်န့ၣ်နီၤ အဝဲဒၣ် ယကဟ့ၣ်လီၤနၤတၢ်ထူးတၢ်တီၤလၢကျိၣ်လၢစ့ ဒ်သိးယအၢၣ်လီၤနၤအသိး ယလီနၤလၢ အဝဲဒၣ်နဖံမ့ၢ်တအ့န့ၢ်နၤဘၣ်န့ၣ် ယကဘၣ်ဟ့ၣ်နၤကျိၣ်စ့တၢ်ထူးတၢ်တီၤအဃိသတးန့ၣ်န့ၣ် ခဲန့ၣ်န့ၣ် လဲၤပိာ်ယခံလၢယဟံၣ်, အဃိန့ၣ် ဟဲက့ၤကၠီၤကျိၣ်စ့တၢ်ထူးတၢ်တီၤ. ပှၤဖဲန့ၣ်ဘျီဒုန့ၣ်န့ၣ် ဖိၣ်ဃဲဖးဒိၣ်ခိၣ်န့ၣ် ပိာ်လီၤဝဲဒၣ်သထ့တဂၤန့ၣ်အခံလီၤ လဲၤဝဲဒၣ်လၢသထ့တဂၤန့ၣ်အဟံၣ်နီၤ. တုၤလၢဖိၣ်ဃဲဖးဒိၣ်ခိၣ်န့ၣ် လဲၤတုၤဝဲဒၣ်လၢသထ့တဂၤန့ၣ်အဟံၣ်ဘျီဒုန့ၣ်န့ၣ်နီၤ သထ့တဂၤန့ၣ် ဟ့ၣ်လီၤဝဲဒၣ်ဖိၣ်ဃဲဖးဒိၣ်ခိၣ်န့ၣ်လၢစ့တပူၤ. ဒီးဖဲန့ၣ်ဘျီန့ၣ် သထ့တဂၤန့ၣ် ဟ့ၣ်လီၤဝဲဒၣ်ဖိၣ်ဃဲဖးဒိၣ်ခိၣ်လၢစ့တပူၤဘျီန့ၣ်န့ၣ်နီၤ ဖိၣ်ဃဲဖးဒိၣ်ခိၣ်န့ၣ် ပူၤလီၤဝဲဒၣ်စ့လၢတပူၤမုာ်မုာ်လၢသထ့တဂၤန့ၣ်ဟ့ၣ်အီၤန့ၣ်နီၤ. ဒီးဖဲန့ၣ်ဘျီန့ၣ် ဖိၣ်ဃဲဖးဒိၣ်ခိၣ်န့ၣ် စံးဘျုးစံးဖှိၣ်ဂ့ၤဝဲဒၣ်သထ့တဂၤန့ၣ်. ဒီးသထ့တဂၤန့ၣ်ဟီန့ၣ်နီၤ တဲဘၣ်န့ၢ်ဝဲဒၣ်ဖိၣ်ဃဲဖးဒိၣ်ခိၣ်န့ၣ်, ဖိၣ်ဃဲဖးဒိၣ်ခိၣ်ဧၢနီၤ, ယဟ့ၣ်နၤစ့အံၤန့ၣ် တမ့ၢ်ထဲလၢ အဝဲဒၣ်ယအၢၣ်လီၤနၤယိယိဘၣ်နီၤ, ယဟ့ၣ်နၤစ့ၢ်ကီးလၢဟ့ၣ်မၤဘူၣ်နၤနီၤ. ခီဖျိလၢယထံၣ်လၢနၤဒီးနဖံန့ၣ် အိၣ်ဘၣ်ဝဲဒၣ်ဖှီၣ်ဖှီၣ်ယာ်ယာ်နးနးဖှီၣ်ဖှီၣ်အဃိသတးန့ၣ်န့ၣ်နီၤ ယဟ့ၣ်နၤကျိၣ်စ့န့ၣ် ယဟ့ၣ်နၤလၢတၢ်ဘူၣ်အီၤဒီးမ့ၢ်ယ့ၤ, ယဟ့ၣ်နၤလၢပလီလီၤပသးလၢ ယကဘၣ်ဟ့ၣ်နၤလၢကျိၣ်စ့တၢ်ထူးတၢ်တီၤဒီးမ့ၢ်ယ့ၤ, အဃိသတးန့ၣ်န့ၣ်နီၤ အဝဲဒၣ်ယဟ့ၣ်နၤန့ၣ် ယဟ့ၣ်နၤလၢတၢ်ဘူၣ်လီၤနီၤ. ဒီးဖဲန့ၣ်ဘျီဒုန့ၣ်န့ၣ် ဖိၣ်ဃဲဖးဒိၣ်ခိၣ်န့ၣ် စံးဘျုးစံးဖှိၣ်ဝဲဒၣ်သထ့တဂၤန့ၣ်ဝံၤဘျီန့ၣ် ဝံၤလီၤဝဲဒၣ်ဒီးစ့ဖးဒိၣ်တပူၤဘျီ ဟဲက့ၤက့ၤဝဲဒၣ်လၢအဖံအိၣ်နီၤ. ဒီးတုၤလၢဖိၣ်ဃဲဖးဒိၣ်ခိၣ်န့ၣ် ဟဲက့ၤတုၤဝဲဒၣ်လၢအဖံအိၣ်ဘျီဒုန့ၣ်န့ၣ်နီၤ ဖိၣ်ဃဲဖးဒိၣ်ခိၣ်န့ၣ် ဟဲက့ၤတုၤလၢဖံအိၣ်လီၤဒီး ထီၣ်ဝဲဒၣ်လၢဒဲပူၤလီၤန့ၣ် ပာ်လီၤဝဲဒၣ်စ့တပူၤနီၤ. ဘှၣ်လီၤဝဲဒၣ်စ့တပူၤလၢဒဲပူၤဘျီန့ၣ် အဖံန့ၣ်ထံၣ်ဝဲဒၣ်လၢ ဖိၣ်ဃဲဖးဒိၣ်ခိၣ်န့ၣ် ဟဲက့ၤ ဘှီလီၤဝဲဒၣ်စ့တပုၢ်စ့ဒီဒူၣ်ဒီထၢလၢအဒဲပူၤဘျီန့ၣ်, ဖိၣ်ဃဲဖးဒိၣ်ခိၣ်အဖံန့ၣ် တဲဘၣ်န့ၢ်ဝဲဒၣ်ဖိၣ်ဃဲဖးဒိၣ်ခိၣ်န့ၣ် စံးဝဲဒၣ်ဒီးဖံလံ, နလဲၤန့ၢ်ပသ့စ့တပုၢ်ဒီးနလဲၤန့ၢ်ဖဲလဲၣ်နီၤ. ဒီးဖိၣ်ဃဲဖးဒိၣ်ခိၣ်အံၤန့ၣ်နီၤ တဲပျးဝဲအဖံန့ၣ်နီၤ, ဒီးဖံတဂၤလၢဟဲက့ၤဖဲမုၢ်ကၢန့ၣ်မး သထ့တဂၤန့ၣ်န့ၣ် အဝဲလီယၤလၢ ယလဲၤဆါကျီၢ်န့ၣ် ယစူးကၢ်အံၤကၢ်ဘး တန့ၢ်စ့ဘၣ်အဃိန့ၣ်န့ၣ်နီၤ အဝဲလီယၤလၢယဟဲက့ၤန့ၣ် နမ့ၢ်အ့န့ၢ်ယၤန့ၣ် ယကဘၣ်လဲၤကဲန့ၢ်အပျဲၢ်, နမ့ၢ်တအ့န့ၢ်ယၤဘၣ်ခီဒုန့ၣ်န့ၣ် အဝဲကဟ့ၣ်ယၤလၢစ့တပုၢ်အဃိသတးန့ၣ်န့ၣ် ခဲကနံၣ်ခီဖျိလၢနတအ့န့ၢ်ယၤဘၣ်အဃိသတးန့ၣ်ဒီး သထ့တဂၤန့ၣ်န့ၣ် အဝဲဟ့ၣ်လီၤယၤလၢစ့တပုၢ်မး ခဲန့ၣ်ဟ့ၣ်ယၤစ့နီၤ. ဒီးဖဲန့ၣ်ဘျီဒုန့ၣ်န့ၣ် ဖိၣ်ဃဲဖးဒိၣ်ခိၣ်အဖံန့ၣ် သူၣ်ခုသးခုနီၤ. ဒီးဖိၣ်ဃဲဖးဒိၣ်ခိၣ်ဒီးအဖံခံဂၤန့ၣ် သူၣ်ခုသးခုပှဲၤဒီးတၢ်သူၣ်ဖှံသးညီဘျီဒုန့ၣ်န့ၣ်နီၤ, ဖိၣ်ဃဲဖးဒိၣ်ခိၣ်လၢအန့ၢ်စ့တပုၢ်လၢသထ့ဟ့ၣ်အီၤန့ၣ် တဖျဲညါန့ၣ် ဖိၣ်ဃဲဖးဒိၣ်ခိၣ်န့ၣ် တ့လီၤဝဲဒၣ်ဟံၣ်ဃီဖးဒိၣ်, ဒီးဖဲန့ၣ်ဘျီဒုန့ၣ်န့ၣ် ဖိၣ်ဃဲဖးဒိၣ်ခိၣ်န့ၣ် ပှ့ၤဝဲဒၣ်ကျီၢ်ပနၢ် ပှ့ၤဝဲဒၣ်ကျီဟီၣ်ခိၣ်လီၢ်မတၤမနုၤမတၤ ဖဲန့ၣ်ဘျီဒုန့ၣ်န့ၣ် ပမ့ၢ်တဲက့ၤလၢဖုၣ်န့ၣ်ဒီး ဖိၣ်ဃဲဖးဒိၣ်ခိၣ်ဒီးအဖံခံဂၤန့ၣ် န့ၢ်ဝဲဒၣ်စ့ခီဖျိလၢသထ့တဂၤန့ၣ်အိၣ်အဃိနီၤ, ပမ့ၢ်ဘၣ်တဲက့ၤန့ၣ် ခီဖျိလၢ တၢ်ဆိၣ်ဂ့ၤဆိၣ်ဝါအဃိန့ၣ်န့ၣ်နီၤ ဖိၣ်ဃဲဖးဒိၣ်ခိၣ်ဒီးအဖံခံဂၤန့ၣ် န့ၢ်ဘၣ်ဝဲဒၣ်စ့တပုၢ်လီၤဒီး တ့လီၤဝဲဒၣ်ဟံၣ်ဒိၣ်ကျိၤသွါ အိၣ်ဘၣ်က့ၤဝဲဒၣ်မုာ်မုာ်ခုၣ်ခုၣ်ဘီၣ်ဘီၣ်ညီညီ ခီဖျိလၢတၢ်ဆိၣ်ဂ့ၤဆိၣ်ဝါအဃိန့ၣ်လီၤနီၤ. ဒီးဖိၣ်ဃဲဖးဒိၣ်ခိၣ်အတၢ်တဲပူတၢ်လၢပျၢၤတယုၢ်ဒုးကတၢၢ်က့ၤဝဲဒၣ်ဖဲန့ၣ်လီၤ ဒီပုၢ်ဒီဝဲၢ်သ့ၣ်. ဒီးဖိၣ်ဃဲဖးဒိၣ်ခိၣ်အတၢ်တဲပူတၢ်လၢပျၢၤတယုၢ်ဒီး မ့ၢ်သုကနၣ်ဒီးမ့ၢ်ကမၤသးဒ်လဲၣ်ဒီး ယတသ့ၣ်ညါဘၣ်နီၤ. သနာ်က့အီၤဒုန့ၣ်နီၤ ယနာ်လၢပှၤဒီကနၣ်တၢ်ဖိကိးဒံနီၢ်ဂၤဒဲး ကကွၢ်ကပၤဘၣ်ယတၢ်ဂ့ၢ်စံးဘၣ်ဆၣ်လၢယတၢ်တဲပူလၢဖိၣ်ဃဲဖးဒိၣ်ခိၣ်အတၢ်တဲပူတၢ်လၢပျၢၤတယုၢ်, ဒီးလၢယတၢ်ပိၢ်တၢ်တဲမ့ၢ်လဲၤသးလၢတဘျ့တဆီကမူးကမၣ်မ့ၢ်အိၣ်ဒီး ယနာ်လၢဒီပုၢ်ဒီဝဲၢ်သ့ၣ်တဖၣ်ကကွၢ်ကပၤဘၣ်ယတၢ်ဂ့ၢ်စံးဘၣ်ဆၣ်ကိးဒံနီၢ်ဂၤဒဲးန့ၣ်တက့ၢ်နီၤ. မ်ယွၤကဆိၣ်ဂ့ၤဘၣ်က့ၤဒီပုၢ်ဒီဝဲၢ်လၢဟဲနုာ်လီၤဒိကနၣ်ဝဲဒၣ်ယတၢ်တဲပူတၢ်လၢပျၢၤလၢဖးဒိၣ်ခိၣ်အတၢ်တဲတယုၢ်, ဒီးမ်သုကမၤန့ၢ်အီၣ်ကဲပဒုၣ်ပဒါအိၣ်ဆူၣ်အိၣ်ချ့ကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး.